Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်နီၤ, ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံနီၤ, ဒီး SK Karen Story န့ၣ် အဃိဒီး တၢ်တကတီၢ်ညါဒ်န့ၣ် ယဟဲက့ၤဒီးယကတဲပၠးန့ၢ်ကဒီးသု ဘၣ်ဃးလၢ မိၤဆိစီၤကျ့ဒီ, မိၤဆိစီၤကျ့ဒီနၤနီၤ, ဒီးတၢ်တဲတဖျၢၣ်ဒ်ဟဲဝဲဒၣ်လၢ ပဒီပုၢ်ဝဲၢ်ခွါတဂၤအအိၣ်, အဃိန့ၣ်ဒီး မ့ၢ်ဘၣ်ဃးလၢမိၤဆိစီၤကျ့ဒီဒ် အဂ့ၢ်အကျိၤဒ် ပတမၤယံာ်မၤနီၢ်လၢၤဘၣ်နီၤ, ဒီးတၢ်ဖိတၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်ဘၣ်နီၤ, ဒီးပကလဲၤလၢမိၤဆိစီၤကျ့ဒီအဂ့ၢ်အကျိၤန့ၣ်လီၤ. ပှၤနၤတၢ်တဲကိၤတဲဒိဝဲလၢ ပျၢၤလၢညါတဘျီ, နၤတၢ်တဲဝဲဒၣ်ပှၤဟံၣ်ဖိဃီဖိဝဲဒၣ်တဒူၣ်, အိၣ်ဝဲဒၣ်ဒီဖိမိၢ်ဒီဖိပၢ်သၢဂၤလီၤ. ပှၤနၤမ့မ့ၢ်လၢပှၤဒီမါဝၤဖဲန့ၣ်ခံဂၤန့ၣ် နၤအိၣ်ဒၣ်ဖိခွါတဂၤန့ၣ် ကိးန့ၢ်ဘၣ်မံၤလၢစီၤကျ့ဒီ, စီၤကျ့ဒီနၤ ဖဲန့ၣ်ခါဒုးတၢ်တဲဝဲစီၤကျ့ဒီန့ၣ် အသးနံၣ်ဒုးအိၣ်ဒၣ်နံၣ် 10 ဘျဲၣ်လံ. မ့ၢ်ဘၣ်ဃးလၢဟံၣ်ပူၤဃီပူၤ, တၢ်ဖီၣ်တ့ၢ်အီၤ, တၢ်ဘျုးထီၣ်ဖီၣ်ဆီ, တၢ်ခွဲးသိၣ်ခွဲးပျီ တၢ်ဒၢးထံဒၢးနိ မၤအီၤသ့ၣ်မုၢ်ဃိဘၣ်န့ၣ် ပှၤစီၤကျ့ဒီန့ၣ် တလိၣ်လၢအမိၢ်အပၢ်တဲအီၤဘၣ်. အကစၢ်န့ၣ် ပှၤနၤမၤဝဲလၢလၢပှဲၤပှဲၤလီၤ. ဒီးတၢ်တဲဝဲမ့မ့ၢ်ကဒီးလၢ စီၤကျ့ဒီအမိၢ်အပၢ်ဒ်န့ၣ် ပှၤနၤသုသ့ၣ်ဒုးမၤသးညါဖိဒုးအိၣ်ထီၣ်လံ. အမါတဂၤန့ၣ် တဲဝဲတၢ်ဟုးတုာ်ကဒီးက့ၤလံ. အဃိန့ၣ်ဒီး တၢ်တဲဒီးလၢ စီၤကျ့ဒီအပၢ်တဂၤဒ်န့ၣ် ကဲဝဲပှၤသုးဖိလီၢ်လံၤနၤဧၢ. အိၣ်ကဲဝဲဒၣ်ပှၤသုးဖိလီၢ်လံၤန့ၣ် တဲတသ့လၢၤဘၣ်. မ့ၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢကျီဒီတကပၤဒုး ပှၤနါဘဲၣ်ဝါက့ၤလီၤအသး, ကျီဒီတကပၤဒုးစ့နံၤနၤ. တဘျီန့ၣ်ဒီး စီၤကျ့ဒီခီန့ၣ်တုၤလၢအသးနံၣ်အိၣ်နံၣ် 10 ဘျဲၣ်ဘျဲၣ်လီၤဒ်န့ၣ် အပၢ်န့ၣ်စးထီၣ်မၤလိအီၤဘၣ်ဃးလၢတၢ်ကျီဒီကျီနၤနၤဧၢ. အိၣ်နၤတၢ်ကျီဒီကျီနၤန့ၣ် အပၢ်န့ၣ်မၤလိအီၤတနံၤဝံၤတနံၤ, တသီဝံၤတသီတနံၤဝံၤတနံၤ, တသီဝံၤတသီလီၤ တနွံတနွံလီၤ တလါတလါလီၤတနံၤန့ၣ် အပၢ်န့ၣ်မၤလိမၤလိဖဲန့ၣ် အပၢ်န့ၣ်မ့ၢ်ချုးမ့ၢ်ဒၣ်ဆၢကတီၢ်မး အဘၣ်မနုၤအဃိလဲၣ်, အကစၢ်န့ၣ်ဒီးအပုၢ်တအိၣ်ဘၣ် အဝဲၢ်တအိၣ်ယံၤဘၣ် အိၣ်ဒၣ်တဂၤလီၤ. ဒီးအမိၢ်အပၢ်ခီန့ၣ်ဒီး ညါဒီးအိၣ်ထီၣ်လံ, အမိၢ်ခီန့ၣ်ဒီးဟုးတုာ်လံ, တမ့ၢ်လၢအဖိကအိၣ်လၢအသီလၢၤက့ၤဘၣ်. အဃိန့ၣ်ဒီးအပၢ်န့ၣ်ဒီးအဲၣ်ဝဲစီၤကျ့ဒီဒုးတၢ်ခဲလၢာ်ခဲဆ့အပူၤက့ၤလီၤ. နီၢ်တၢ်ကူၣ်ဘၣ်ကူၣ်သ့လၢအိၣ်ဒီးသ့ၣ်တဖၣ်န့ၣ်ဒုး မူသးဟ့ၣ်လီၤဝဲခဲလၢာ်ခဲဆ့လီၤ. ဒီးတၢ်တဲဝဲဝဲဝဲသိၣ်လိဝဲစီၤကျ့ဒီန့ၣ် နတုၤလၢသးနံၣ်န့ၣ်ပှဲၤထီၣ်ဝဲ 16 နံၣ် 16 နံၣ်ဘျဲၣ်ဘျဲၣ်န့ၣ် ပှၤလၢတၢ်စှၤနံၣ်အတီၢ်ပူၤဒ်န့ၣ် စီၤကျ့ဒီန့ၣ် ပှၤမ့ၢ်ဘၣ်ဃးလၢတၢ်ကျီဒီကျီနၤကျီဝးတပၤဒုး အပှၤဖးန့ၢ်လီၤနၤဧၢ. ကျီဒီဒုးဖးန့ၢ်လီၤ. အကွဲးအိၣ်ပှဲၤကွဲးလဲၣ်သ့ၣ်ညါဘၣ်နၤ, ပှၤကွဲးအိၣ် 139 ကွဲးသ့ၣ်ညါဘၣ်. စီၤကျ့ဒီန့ၣ် ကျီဝဲဒၣ်ပံတံၢ်နၤ, ဘၣ်ဆၣ်သနာ်က့တၢ်တဲဝဲမ့ၢ်ဘၣ်ဃးလၢ တၢ်ကျီဒီကျီနၤတပၤန့ၣ် စီၤကျ့ဒီန့ၣ် အသးန့ၣ်မၤသးအိၣ်ဒုးအိၣ်နီၤ, တၢ်မ့ၢ်သးဝဲတသူဝဲထဲထဲန့ၣ်ညါဘၣ်. ဘၣ်မနုၤဃိလဲၣ် တလိၣ်သူဒီးအပၢ်ဒီးတဲအီၤက့ၤ, ဖိခွါဧၢ, တၢ်လၢတၢ်အိၣ်မူပူၤန့ၣ်ဒီး အပၢ်မၤလိနၤတၢ်သ့ၣ်တဖၣ်ဒီး ဘၣ်သ့ၣ်သ့ၣ်မုၢ်တနံၤန့ၣ်ဒီး နမ့ၢ်လိၣ်သူဘၣ်သ့, နမ့ၢ်တလိၣ်သူဘၣ်ဒီးပာ်ကန့ၣ်. အဃိန့ၣ်တၢ်ဂ့ၢ်ကီဒုးတအိၣ်ဘၣ်, ပၢ်တအဲၣ်ဒိးဟ့ၣ်ယွၤသးနၤ. တၢ်တဲဝဲစီၤကျ့ဒီန့ၣ် သးစွဲလၢမိၤဆိနၤဧၢ, အပၢ်န့ၣ်ဒီးတၢ်မၤန့ၢ်အဝဲအပျၢ်တဆိက့ၤ ပျၢ်လၢပှၤခးဝဲဒ်သိးဒီးကျိန့ၣ်, အပၢ်မၤန့ၢ်အပျၢ်တဆိန့ၣ် ပှၤဖးပလဲၣ်ဃုအီၣ်ဃာ်အီၣ်တၢ်လၢမ့ၢ်ပှၤတဲဝဲခူဃၢၤတဝီဃၢၤန့ၣ်, ဝဲနၤဃုအီၣ်ဃာ်အီၣ်တၢ်န့ၣ် နထိၣ်ဂံၢ်ဆီမံၤ, ယုၢ်ဖိဃဲဖိလံာ်လူၢ်တိၤဃဲထိၣ်ဖိလံာ်ဖိန့ၣ် ပှၤဝဲဟးခးလၢချံလၢပျၢ်န့ၣ်တၢ်န့ၣ် ကနၤဟးခးဝဲလၢပျၢ်န့ၣ် ဝဲတဘျီန့ၣ် အဝဲဃုအီၣ်ယုၢ်ဃာ်အီၣ်ယုၢ်ကမိၢ်တၢ်ပၢ်တၢ်န့ၣ် တနံၣ်ဝံၤတနံၣ်, တနံၣ်ဝံၤတနံၣ် ပှၤတုၤလၢသးနံၣ်န့ၣ် ပှဲၤထီၣ်ဝဲဒၣ် 17, 18 နံၣ်နၤဧၢ. ပှၤတုၤလၢန့ၣ်နၤ, တဘျီန့ၣ် တၢ်တဲဝဲပှၤဘၣ်တၢ်တနံၤတခီန့ၣ် နအမိၢ်ဒ်န့ၣ် မ့ၢ်ကွၢ်လီၤသးကါကဒီးလဲၣ်သ့ၣ်ညါဘၣ်. တဘျီန့ၣ် ပှၤဝဲကိးဝဲ ကဲဖိခွါ, ဟဲက့ၤလၢမိၢ်လ့တကၠိနၤဧၢ. အဖိခွါန့ၣ်က့ၤ အဖိခွါန့ၣ်က့ၤလီၤဒီး ပှၤတၢ်တဲအီၤဒီး မိၢ်ဧၢ, နၤဒီးတၢ်တကတီၢ်ညါဒီး နတပိာ်ဆူၣ်ပိာ်ချ့လဲၣ်, နတၢ်အံၤဒီးမ့ၢ်ဘၣ်မၤစၢၤနၤမတၤလီၤမိၢ်. ပှၤအမိၢ်န့ၣ်ကွၢ်ဒီးဒီး ဖိခွါဧၢ, တၢ်ဘၣ်ဒီးတၢ်တကတီၢ် ဘၣ်ဒီးမိၢ်အံၤဒုးပှ့ၤလီၤက့ၤသးသမူန့ၣ်လၢၤဘၣ်လဲၣ်, နမိၢ်ညါအိၣ်ထီၣ်ဒီးတၢ်ဆူၣ်ဒီးတၢ်ဆါဘျီအံၤန့ၣ်ဒီး အဃိန့ၣ်ဒီး ဘၣ်ဒီးမိၢ်ဒုးကသံဒၣ်ဟုၣ်နၤလၢအသး ဒီးစီၤကျ့ဒီတဲအီၤဒီး မိၢ်ဧၢ, တၢ်တဲဒီးမတၤတဂၤဟးတဲကဒီးစၢၤနၤတၢ်ကါန့ၣ်တဂၤလဲၣ်, နတၢ်လၢပကဲထီၣ်ပှၤကညီဒီးပှၤအိၣ်ဝဲဒီးမိၢ်ဒီးပၢ်ဒီးမုၢ်ဝဲဒီး နဲနတဲထီၣ်ကဒီးတၢ်ကါအံၤန့ၣ်. အမိၢ်တဲအီၤ ဖိခွါဧၢ, တၢ်လၢဒူလၢၢ်ခိၣ်အံၤန့ၣ်န့ၣ် ပှၤဟဲအိၣ်ဟဲဆိးန့ၣ်မၤသးဒ်ပှၤလဲၤလၢခုးလၢသံအသိးလီၤ. ပှၤလဲၤလၢခုးလၢသံန့ၣ် ပှၤလဲၤဝံဘုဘ့ၣ်ဟုသးမ့ၢ်အါန့ၣ်ဒီး ပှၤမံဘၣ်ဝဲအသီ, ပှၤဝံဘုဘ့ၣ်ဟုသးမ့ၢ်စှၤန့ၣ်ဒီး ပှၤမံဘၣ်ဝဲစှၤသီလီၤ. အဃိန့ၣ်ဒီး မိၢ်ဒီးကနၣ်လီၤသးတဘျီညါဒီး ပှ့ၤလီၤက့ၤသးသမူတန့ၢ်လၢၤဘၣ်. ဘၣ်ဒီးမိၢ်ဒီးဘုဘ့ၣ်ဟုသးကၠီထီၣ်လံ, ဘၣ်က့ၤဘၣ်လဲၤ ဘၣ်ပာ်တ့ၢ်လီၤမံလီၤဂဲၤလၢသု. ပှၤစီၤကလ့ဒီန့ၣ် တဲတၢ်တဘၣ်တပိလၢၤစံးဘၣ်ဒီး ဆံးလီၤဝဲအမဲာ်ထံန့ၣ် ဘၣ်တဘျီန့ၣ် အမိၢ်န့ၣ်တဲတဲတၢ်တဘျီဖိနၤ, အမိၢ်န့ၣ်ပတကွံာ်ညါသးန့ၣ်, ပှၤဖးပျဲၢ်ဟီၣ်, ဟီၣ်တုၤလၢအပာ်ဟဲက့ၤ ပာ်ဟဲက့ၤကွၢ်အၢ, မါတဂၤသံဒၣ်ဟုအီၤဒီး, ဝဲတဘျီန့ၣ် ပှၤအပၢ်နာ်က့န့ၣ် နဒီးနီၢ်တၢ်နာ်က့ၤပှၤဂဲၤ အိၣ်ဒီးဖိဒီးမါ မါတဂၤက့ၤဒၣ်ဟုကၢတဘျီန့ၣ် ပှၤကစၢ်နာ်က့သးတမုာ်က့ၤဘၣ် ကစၢ်သးတမုာ်ဒီးမၤဘၣ်နၤ မၤဂ့ၤမၤဝါဂ့ၤ မၤဃဲးဃဲးဒီးကစၢ်န့ၣ် အိၣ်ဝဲလၢတၢ်သူၣ်တမုာ်သးတမုာ်အပူၤန့ၣ်, အိၣ်ဝဲဖဲန့ၣ် ပှၤအနံၤအသီအါထီၣ်အါထီၣ်က့ၤ တဘျီန့ၣ်ဘၣ်တနံၤနခီန့ၣ် ပှၤ စီၤကလ့ဒီအပၢ်နာ်က့န့ၣ် ပှၤဆိးက့ထီၣ်က့ၤလံနၤဧၢ, တၢ်ဆိးက့ဆိးကျိၤတရၢန့ၣ် မ့ၢ်မၤဒ်လဲၣ်သ့ၣ်ညါဘၣ်ဒီး ဘၣ်ဒီးပှၤကညီဒ်အိၣ်လၢစူးလၢကၢ်ဒီး ဆိးက့ဒီးကိးဖိခွါန့ၣ် ဖိခွါလဲၣ် ကွၢ်ဒီးဖိခွါမဲာ် ဖိခွါဧၢ, ဘၣ်ဒီးတကတီၢ်ညါဒ်ပၢ်ဒ်ကက့ၤပိာ်ကၠိနမိၢ်လၢအသုနၤ, စီၤကလ့ဒီကွၢ်လၢ်, တဲအီၤကွၢ်လံ ပၢ်ဧၢ, တၢ်တဲနဟးတဲကဒီးတၢ်ကန့ၣ်ဘၣ်လဲၣ်နၤ, တၢ်မိၢ်ဒီးတအိၣ်လၢၤဘၣ်ဒီး အိၣ်က့ၤဒီးနၤတဂၤ နဲနတဲဒီးကဒီးတၢ်ကအံၤ, ပှၤတဘျီနၤပၢ်တဲအီၤဒီး ဖိခွါဧၢ, သ့ၣ်ညါသ့ၣ်ခီဘၣ်တၢ်လၢဟဲအိၣ်လၢဒူလၢၢ်ခိၣ်ဟီၣ်ချၢဃံန့ၣ် နမၤသးဒ်ပှၤလဲၤလၢခုးလၢသံအသိးလီၤ. ပှၤလဲၤဝံဘုဘ့ၣ်ဟုသးမ့ၢ်အါဒီး ပှၤအိၣ်ဘၣ်ဝဲအါသီ, ပှၤလဲၤဝံဘုဘ့ၣ်ဟုသးမ့ၢ်စှၤဒီး ပှၤအိၣ်ဘၣ်ဝဲစှၤသီလီၤ. ဘၣ်ဒီးပၢ်အံၤဒုးကွၢ်လီၤလၢတၢ်အိၣ်ဆူၣ်အိၣ်ချ့ဒုး ပှၤပှ့ၤလီၤက့ၤသးသမူတန့ၢ်လၢၤဘၣ်. နာ်က့ခီဒီးတမံၤဂ့ၤတမံၤဂ့ၤ ကဲဖိခွါမၤကဲဝံၤလီၤ. ပၢ်ဒုးပၢ်ကွၢ်တၢ်ဒုး နဒိၣ်တုာ်ပခိၣ်ပှဲၤ နအိၣ်ဒီးဖံးဒီးညၣ်လီၤ. တၢ်ကူၣ်ဘၣ်ကူၣ်သ့လၢပၢ်ဒုးဟ့ၣ်လီၤနၤဒုး ပၢ်ဒုးနၢ်တပှၢ်တၢၢ်လၢမုၢ်တနံၤဒ်န့ၣ် တၢ်အၢတၢ်သီလၢနမ့ၢ်ဘၣ်တိမ့ၢ်ဂ့ၤ ခီဖျိမ့ၢ်ဂ့ၤ ဒုးပၢ်နၢ်တပှၢ်တၢၢ်လၢနမၤကန့ၣ်လီၤ. အဃိန့ၣ် ကဲဖိခွါ လၢကျိၤလိၤန့ၣ် နလဲၤထီၣ်ဖဲတပာ်ခိၣ်ဖဲန့ၣ် နလဲၤဟံးန့ၢ်ပၢ်တၢ်ဘိၣ်န့ၣ်နဘိၣ်နၤ. ပှၤပၢ်မၢတၢ်ပၢ်န့ၣ် မၤသးဂၢၢ်ထၢၣ်ဝဲတကဲတကီလၢၤဘၣ်. စီၤကလ့ဒီန့ၣ်လဲၤထီၣ်လၢတပာ်ခိၣ်န့ၣ် ထံၣ်ဝဲတၢ်ဘိၣ်ဖဲန့ၣ်တဘိၣ် ဖးဒိၣ်ဖးထီညါတၢ်ဘိၣ်တဘိၣ်န့ၣ် ဟဲက့ၤဟ့ၣ်လီၤပၢ် ပၢ်ဘှးလီၤဝဲဃဲးဃဲးလၢပၢ်ထီၣ်အုးထီၣ်န့ၢ်အီၤလၢ ဒီတဘ့ၣ်တၢ်. ပှၤပၢ်ထီၣ်အုးထီၣ်န့ၢ်အီၤဒီတဘ့ၣ်န့ၣ် တၢ်တဲဝဲပှၤကဘၣ်တချံန့ၣ် ဒီးအတိၢ်အတိၢ်တုၤလၢအကတၢၢ်န့ၣ် ပှၤပၢ်ထီၣ်အုးထီၣ်ဒၣ်တၢ်အိၣ်ဒၣ်တြီကၢနါက့လီၤ. အပၢ်ထီၣ်အုးထီၣ်န့ၣ် ပှၤဒီတဘ့ၣ်ဒုးဖးထီဒုးဖးထီညါနၤ. ပှၤပၢ်ထီၣ်အုးထီၣ်ဝဲန့ၣ်ကွၢ်ဝဲ ဒီတဘ့ၣ်ဒုးကနၣ်ထီၣ်အံၣ်ထီၣ်ကျါလၢနၤ ပှၤတၢ်တအံၤလၢၤဘၣ်. တဘျီန့ၣ် စီၤကလ့ဒီအပၢ်န့ၣ် တၢ်ဟ့ၣ်လီၤဖိခွါနၤ, ကဲဖိခွါ ဖးကလ့ဒီဧၢ, အဃိန့ၣ်ဒုး ပၢ်တဘျီညါဒုး ပၢ်ဒုးဒီးနီၢ်သးပှၢ်လၢတၢ်ဆူးတၢ်ဆါအကတီၢ်လံ. အဃိန့ၣ်ဒုး ကဲ ပၢ်ဒုးကဟ့ၣ်ယုၢ်ဟ့ၣ်သါနၤတမံၤ ဒီတဘ့ၣ်န့ၣ် လၢပၢ်ညါစၢ်ညါဘီၣ်ခါ ပၢ်ကဲသုးကဲသံၣ်ခါဒုးန့ၣ် ပၢ်သူဒီတဘ့ၣ်လီၤ. ဒီတဘ့ၣ်န့ၣ် အတၢ်ကၠိတၢ်ကမီၤန့ၣ်ဆူၣ်တၢ်မး, ပၢ်တဲတမ့ၢ်ဒ်သိးဒီးမုၢ်ဆ့ၣ်မုၢ်ဂီၤဘၣ်. အဃိန့ၣ်ဒီး ဘၣ်ဆၣ်သနာ်က့မ့ၢ်အကတီၢ်ဒုး တၢ်ကဘှံးညါသးက့ၤအသု ပၢ်တဲ ဘၣ်မနုၤအဃိလဲၣ် ပၢ်ကွၢ်လၢကနၣ်ဒုးထီၣ်အံၣ်ထီၣ်ကျါလၢဒီး အဃိန့ၣ် ကဲတမံၤဂ့ၤတမံၤဂ့ၤ ပၢ်တဲနကဘၣ်ကျ့ ကျ့ဒီဒီတဘ့ၣ်န့ၣ် ကျ့အီၤန့ၣ် ပၢ်တဲတုၤလၢနသးနံၣ်အိၣ် 22 နံၣ် လၢနံၣ် 20 လၢန့ၣ်သ့နီၤ ပၢ်တဲနီၤ အါကတၢၢ်န့ၣ် နကျ့အီၤတုၤလၢနသးနံၣ်မ့ၢ်အိၣ်နံၣ် 20 20 ဘျဲၣ်ဘျဲၣ်လီၤန့ၣ် ဒီတဘ့ၣ်ဒုး ပၢ်တဲနသူသ့လီၤ. အပၢ်န့ၣ်တဲအီၤန့ၣ် ဝဲတဘျီန့ၣ် အဝဲဟံးဝဲအပၢ်ဒီတဘ့ၣ်ဒီးပာ်ဝဲတၢ်ကပၤန့ၣ် တဘျီန့ၣ် အဝဲတဲဝဲပၢ်ဧၢ နတဲကွၢ်တၢ်ဒ်န့ၣ်တဂ့ၤ နသူၣ်ကနီၤသးကနီၤတၢ်လဲၣ်. အပၢ်တဲအီၤဖိခွါဧၢ သူၣ်ကနီၤသးကနီၤနာ်က့ နမၤတသ့မၤတဘၣ်ဘၣ် ပၢ်တဲနဖီၣ်ဃာ်လၢပၢ်စုလီၢ်ဖျုလၢပၢ်အသးဒ်တမ့ၢ်နမၤကသ့ဘၣ်. အဃိန့ၣ်ဒီး တၢ်အိၣ်မူလၢဒူလၢၢ်ခိၣ်အံၤန့ၣ် မၤသးဒ်သိးဒီး သ့ၣ်ဖိဝၣ်ဖိ ဖီဖိမံၤဖိနီၢ်ဖိမံၤဖိမဲထီၣ်လီၤ. တစိၢ်အဆၢကတီၢ်မ့ၢ်ဘၣ်န့ၣ်ဒီး အလီၤဘှံးလီၤမၢ်လီၤမၢ်ဒီးလီၤ ပၢ်တဲနတဲတသ့ဘၣ်. အဃိန့ၣ်ဒီး အိၣ်လၢလီၢ်ခံဒီး ပၢ်မ့ၢ်သံမ့ၢ်တအိၣ်လၢၤဘၣ်ဘုဒီး မၤနသူၣ်နသးမ့ၢ်ဂ့ၤက့ၤ ပၢ်နီၢ်အဲၣ်ကွံပှၤနခိၣ်နဃၢက့ၤ အပၢ်န့ၣ်သိၣ်ဝဲအသီဝဲန့ၣ် တဘျီန့ၣ်ဒီး စီၤကလ့ဒီန့ၣ်တဲအီၤပၢ်ဧၢ နမၤကန့ၣ်တသ့ဘၣ် နပှၤနမိၢ်တအိၣ်လၢၤဘၣ်ဒီး အိၣ်က့ၤကွၢ်လၢနၤ မ့ၢ်ပှၤတဲဝဲ မိၢ်သံအိၣ်က့ၤကွၢ်ပၢ်မိၢ် ပၢ်သံအိၣ်က့ၤကွၢ်မိၢ်မိၢ် အိၣ်အူသူၣ်ဖိမုၣ်တနီၤ အိၣ်အူသူၣ်ဖိခွါတနီၤ တုၤမိၢ်သံလၢာ်ပၢ်သံကၠီ ဒ်သိးဝဲခိၣ်ဒုးအ့ၣ်တလီၤလၢၤဘၣ်ပၢ်ဧၢ နပၢ်တဲအီၤဖိခွါဧၢ နမၤထါဒ်ဘၣ်မုၢ် နမၤတသ့မၤတဘၣ်ဘၣ်နၤ ဖိခွါဒီးပှၤတၢ်မၤတဘၣ်စံးဘၣ်. ဒီးတဲတဲတၢ်တဘျီဖိဒီးအပၢ်န့ၣ် ပတကွံာ်ညီအသးတသံဝဲန့ၣ် အသးကတၢၢ်, စီၤကျ့ဒီးဒီးပဟီၣ်က့ၤဝဲန့ၣ်, ဟီၣ်ဒီးဟီၣ်ဟီၣ်ဟီၣ်န့ၣ် မၤဘၣ်နၤ တၢ်ပှၤသံနဟီၣ်တမ့ၢ်ဟဲက့ၤဒီး ပှၤတဘျီန့ၣ်ပှၤနၤ ပှၤလဲၤမၤဂ့ၤမၤဝါစၢၤပၢ်ဒၣ်ဝဲအိၣ်တ့ၢ်ပူၤဃဲဝဲတဂၤန့ၣ် စီၤကျ့ဒီးန့ၣ်, ဘၣ်ဆၣ်သနာ်က့ဒီး စီၤကျ့ဒီးဒုး ဒ်အမိၢ်ပၢ်တၢ်စံးတၢ်ကတိၤအသိးဒုး ဘၣ်အိၣ်မူမၤထွဲဝဲဒ်န့ၣ်လီၤ. ကဲပှၤကညီတဂၤလၢ ပှၤစူးမိၢ်စူးပၢ်နၤဧၢ, သးဘၣ်ဒိနာ်က့ဒုးမၤတဘၣ်ဘၣ်, ပှၤတၢ်တဲဝဲဖးပလဲၤမုၢ်ဆ့ၣ်ဒီးကဒီးတနံၤန့ၣ် ဟးအုးထီၣ်ဝဲလၢသူနဲကံၣ်ဒုးတဖျၢၣ်န့ၣ်, ဖးပျဲၢ်ကျ့ဝဲဒီတဘ့ၣ်ဃီလၢအပၢ်ဟ့ၣ်လီၤန့ၣ် ဖးပျဲၢ်ကျ့ညါ စြိစြိ စြိစြိနၤ ပှၤကျ့ဒီးကျ့ ကျ့ ကျ့ဝဲတခံကပၤန့ၣ် ယၤခီခီန့ၣ်, ကျ့ဒီးကျ့ ကျ့ဒီးကျ့ တနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါနၤဧၢ ပှၤတပျ့ၤတပျ့ၤတပျ့ၤန့ၣ် တၢ်တဲဝဲပှၤကျ့ဒီဒီဒီန့ၣ်လီၤ. တုၤလၢအသးနံၣ်အိၣ်မးလၢနံၣ် 20 လၢန့ၣ်ဘျီ 20 ဘျဲၣ်ဘျဲၣ်လီၤန့ၣ်န့ၣ်, ပှၤဖးပျဲၢ်ကွၢ်ဝဲ, ဒီတဘ့ၣ်ဒုးကနၣ်ဒုးဝါစြ့ကလးနၤ, ဝါစီၤကျ့ဒီးန့ၣ် ခိၣ်သးဃံဆူၣ်ထီကဒီးနၤဧၢ, ဖးပျဲၢ်ဖ့ၣ်တဲာ်ဝဲခိၣ်သးဃံဆူၣ်ဖဲန့ၣ်တဘိခံဘိ ကွံာ်ဒီးဝဲလၢတၢ်ဖးဖီလၢ ထိၣ်ယူၤလီၤဝဲလၢတၢ်ဖးဖီန့ၣ် အတၢ်လီၤမၤယီၤယဲၢ်, ယီၤယဲၢ်ဒီးဒီးဝဲဒီကနၣ်န့ၣ်, ခိၣ်သးဃံဆူၣ်လီၤဘၣ်ဒီကနၣ်န့ၣ် တဲာ်ဖျါန့ၣ်, စီၤကျ့ဒီးကွၢ်ပှၤ, ဒီတဘ့ၣ်ဒုးအံၤလံမ့ၢ် သးပၢ်တဲသးလၢဒီတဘ့ၣ်ဒုး ကျီလၢာ်လၢာ်သ့ၣ်ဖး ကျီလ့လ့သ့ၣ်ဖး ကျီသ့ၣ်ဖးဒိၣ်ကၤသ့ၣ်ဖးဒိၣ်န့ၣ်, အဝဲဒုးကဲပှၤကညီလၢစူၢ်နာ်မိၢ်ပၢ်တၢ်ကတိၤလီၤ တစးကွၢ်ဝဲဘၣ်. ဖးပျဲၢ်ကွၢ်ဧၢ, ပၢ်မ့ၢ်တဲဝဲဒ်န့ၣ်ဒုး ကဘၣ်အိၣ်ဝဲဒ်န့ၣ်သ့, လ့ဝဲအံၤတဘျီဒီးဆွံလီၤဝဲလၢတြီပူၤန့ၣ်, ဝဲတဘျီန့ၣ်ဒီး ပှၤစီၤကျ့ဒီးန့ၣ် ကဲဝဲပှၤလၢသူၣ်ဂ့ၤသးဝါတဂၤက့လီၤ. လၢဒူပူၤသဝီပူၤန့ၣ်ဒီး ဟးမၤစၢၤထီစၢၤလီၤတၢ် ဟးတူၢ်လဲတူၢ်ငါအီၤတၢ်က့န့ၣ် ဒ်သိးဒီးကိးဘၣ်မ့ၢ်ဖိထံဖိသူဟီၣ်ဘီအဂီၢ်န့ၣ်, အဃိန့ၣ်ဒီး အတပျ့ၤတပျ့ၤတပျ့ၤဝဲနံၤအသီအနွံအလါအလီၤဒီး ပှၤဝဲတိကိးဒီးပှၤပိာ်မုၣ်ဖဲန့ၣ်တဂၤကဒီးက့ အိၣ်တဲဝဲတၢ်ပိာ်မုၣ်တဂၤန့ၣ်နာ်က့န့ၣ် နပှၤမၤလၢဂီၤယဲၢ်ဘၣ်လၢဟါ မၤလၢဟါယဲၢ်ဘၣ်လၢဂီၤက့လီၤ. ပှၤခိၣ်ဖီၣ်နီၢ်နါ ပှၤနၤနံၣ်တဘ့ၣ်လိၤ အဝဲဆ့န့ၣ်တဝာ်ယီၤဒ့က့ဘၣ်နၤ, ဝဲဒီးဘၣ်ဆၣ်သနာ်က့န့ၣ် နတၢ်ပိာ်မုၣ်တဂၤန့ၣ်ဒုး မ့မ့ၢ်လၢဒိၣ်တၢ်ဂ့ၤဒုးအပှၤ တဲတသ့က့ဘၣ်နၤဧၢ, ဝဲတၢ်ဒိၣ်တၢ်ဂ့ၤအတဂ့ၤ တဲဝဲတၢ်ခိၣ်ဘိၣ်ဒိၣ်ခိၣ်နွံထီ စုနၢတဆူၣ်ခီၣ်နၢတကဲး မဲအ့ၣ်ပျ့ၤသွဲထူထံဘၣ်လၢခိၣ် ကိးနါထံဟဲတရဲၣ်တဲာ်ခုဖှဲးတရီတီကျီဘီၣ်ခိၣ် ဘၣ်တၢ်ဟိပ့ၣ်ဘၣ်တၢ်ဃီဆၢထၢၣ် ဘၣ်လၢကျီၢ်ကီၢ်လီၤ ဘၣ်လၢပနၢ်မဲာ်လီၤလၢဖီဂံၢ်လၢ်နါဒ့လီၤလၢဖီဂံၢ်ပျိၤအ့ၣ်န့ၣ် လီၤတ့ရ့ဆံၣ်န့ၣ် လီၤတိရိအ့ၣ်န့ၣ် နၢမူလၢဃၢၤဆံၣ်န့ၣ် နၢမူလၢသံန့ၣ် ဝဲ ဒိၣ်ပိာ်မုၣ်ဒုးစ့လီၤနၤဧၢ, ဘၣ်ဆၣ်သနာ်က့န့ၣ်ဒီး တၢ်ပိာ်မုၣ်တဂၤန့ၣ် တကဲဝဲပှၤကညီလၢအဲၣ်တၢ်ဃံတၢ်လၤထဲန့ၣ်ညါက့ဘၣ်. တၢ်တအိၣ်တယၢၤလီၤဒုးဒီး မၤဝဲဃုသံဃာ်သံန့ၣ်, ပှၤဒီးတိနီၢ်ကိးလိာ်သးဒီးစီၤကျ့ဒီန့ၣ်ဒီး စီၤကျ့ဒီန့ၣ် ပှၤကွၢ်စ့ကဒီးက့နၤဧၢ, တဘျီန့ၣ် ပှၤစီၤကျ့ဒီန့ၣ် ကးအဲၣ်အီၤနၤဧၢ, ပှၤတဲဝဲဒ့မုၣ်ဧၢ, နမ့ၢ်အဲၣ်ဘၣ်ဒီးကၠီဒုးယၤကၠီကပှ့ၤနၤဒီးသူၣ်တၢၣ်နၤဒီးဟံၣ်တၢၣ်ခီတၢၣ်ဒီး အဝဲန့ၣ်ပတဲပိာ်လီၤနီၤ, ပှၤစီၤကျ့ဒီကးအဲၣ်အီၤနၤဧၢ, စီၤကျ့ဒီကးအဲၣ်အီၤတဲအီၤဒ့မုၣ်ဧၢ, မၤသ့မၤဘၣ်ဘၣ်, ထိၣ်ဖိဃဲထီၣ်လီၤက့ၤသး ဆီဖိဃဲထီၣ်လီၤက့ၤသး, ပဆ့တဘ့ၣ်လိၤပထဲတဝါယီၤ, အဃိန့ၣ်ဒီး ပမၤလၢဂီၤပယီၤဘၣ်လၢဟါနာ်က့ဒီး ပမၤဃူအိၣ်ဖိးက့ၤအီၤဒီးမ့ၢ် ပကထီညီက့ၤအသုနၤတၢ်ကန့ၣ်, ပှၤတဘျီလီၤန့ၣ်နၤ စီၤကျ့ဒီန့ၣ်ဒီး ကး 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 ကးဝဲဒီးတၢ်ပိာ်မုၣ်တဂၤန့ၣ်ဒီး အမိၢ်တအိၣ်ပၢ်တအိၣ်ကဒီးလၢၤက့ဘၣ်, မိၢ်သံလၢာ်ပၢ်သံကၠီညီခံဂၤဒဲးက့လီၤ. ပှၤတဘျီဘျီဒီး မၤသ့မၤဘၣ်ဘၣ် တၢ်ပိာ်မုၣ်တဂၤကွၢ်အၢ တၢ်ပိာ်ခွါတဂၤဒီး တမ့ၢ်မ့ၢ်ပှၤကၢၣ်ပှၤနါစံၣ်နါကၠိက့မ့ၢ် ပှၤအဲၣ်တၢ်ကွံတၢ်မုာ်နီတက့လီၤဒီး တဘျီဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ် ပှၤသုသ့ၣ်ခံဂၤန့ၣ် စးထီၣ်ပာ်ဝဲတၢ်အဲၣ်တီန့ၣ် မဲာ်တူၢ်ခိၣ်လိၤလိာ်သးလီၤဒီး စးထီၣ်ပာ်ဝဲတၢ်အဲၣ်တီန့ၣ် နတိစၢၤလိာ်သး မၤစၢၤလိာ်သး လဲၤဃုာ်က့ၤဃုာ် လဲၤလၢခုးလၢသံး မၤအီၣ်မၤအီ လဲၤဃုာ်က့ၤဃုာ်တၢ်ဒ်သိးသိးန့ၣ် တဘျီန့ၣ်ဒီး ပှၤမံပှၤပှၢ်တနီၤတဲအီၤဧၢ, ဖိဒိၣ်မုၣ်ဖိဒိၣ်ခွါဧၢ, နသုခံဂၤန့ၣ် နသုလဲၤဃုာ်က့ၤဃုာ်တၢ်န့ၣ် ဘၣ်ညီဘၣ်ဘှၣ်ဟၢ, ဘၣ်တ့သုဖျီသုဆိဆိချ့ချ့ခဲအံၤသု နသုသ့ၣ်န့ၣ်တဲဝဲ, ပှၤမံပှၤပှၢ်မုၢ်ဂၤသ့ၣ်ဖးဒံးသ့ၣ်, ထံၣ်ကမူၤထံၣ်ကမၣ်ဘၣ်တဂ့ၤ, ဝဲဒၣ်န့ၣ် ပကဲပှၤကညီလၢပှၤယိယိတီတီလီၤ, ပလဲၤဃုာ်က့ၤဃုာ်နာ်က့န့ၣ် အဆၢကတီၢ်မ့ၢ်ဘၣ်လၢဘၣ်ချံဘၣ်သၣ်ဘၣ်ဖီဘၣ်တ့ဘၣ်ဖျီဘျီန့ၣ်ဒီး သးကတ့သးကဖျီ ပကတ့ပကဖျီဒၣ်ဝဲသ့, မ့မ့ၢ်လၢခဲဒုးဒီးပခိၣ်ဖီၣ်နီၢ်နၤ ပမၤတသ့မၤတဘၣ်ဒံးဘၣ်. ပကအိၣ်ကယီအိၣ်ကစီၤအိၣ်ကစုအိၣ်ကစီၤဘၣ်ကၠီကအံၤ, ဒီးပှၤမံပှၤပှၢ်ဒီးနၢ်ပၢၢ်ဝဲလီၤ. ဘၣ်မနုၤအဃိလဲၣ် တၢ်ပှၤခံဂၤဒီးတမ့ၢ်လၢပှၤနါစံၣ်နါကၠိလဲၤတလၢက့ၤတလၢ ဒီးပှၤမံပှၤပှၢ်ပှၤကွၢ်သုသ့ၣ်တဘျီန့ၣ်, ဝဲနၤသုသ့ၣ်န့ၣ် လဲၤဃုာ်က့ၤဃုာ်တၢ်ယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်န့ၣ်, တၢ်တဲဝဲ ပှၤဒူဖိပှၤသဝီဖိနာ်က့န့ၣ် အါထီၣ်ဂီၤဒီးအိၣ်ဒီးမိၢ်မံၤမိၢ်ဆိက့လီၤ. ဝဲဒ်သိးလၢမိၢ်ဆိဖးဒိၣ်သ့ၣ်န့ၣ် တၢ်တဲဝဲဟးဃုအီၣ်ဃုအီတန့ၣ်ဝ့ၢ် လဲၤဃုအီၣ်ဃုအီတၢ် တၢ်တဲဝဲလၢပှၢ်ဖးဒိၣ်အပူၤန့ၣ် ပှၢ်ပှၢ်န့ၣ် ဒီဒီနွံကျဲန့ၣ် လဲၤဃုအီၣ်ဃုအီတန့ၣ် ဝဲဟဲက့ၤတန့ၣ် မ့ၢ်တၢ်ဖံးတၢ်ညၣ် တၢ်ဟိညၣ်တၢ်ဃီညၣ် မ့ၢ်တၢ်ဘီညၣ် မတၤလဲၣ်သ့ၣ်ညါဘၣ်. ကယဲၢ်မ့ၢ်ဆၣ်ဖိကီၢ်ဖိလၢအဒိၣ်လၢထီၣ်တံၢ်ထီၣ်မံၤအဖံးအညၣ်န့ၣ် ပှၢ်ဟဲက့ၤဝံဝဲန့ၣ်ဒီဒီဝံနၤ ပှၢ်ဟဲက့ၤဝံဝဲတုၤန့ၣ် ပှၢ်တၢ်ပာ်ဂုာ်အီၣ်ပာ်ဂုာ်အီက့ၤလၢ တၢ်ဆၣ်ဖိကီၢ်ဖိလီၤမုၢ်လီၤစှၤဒ်န့ၣ် ဖဲန့ၣ်တဝီဖျၢၣ်န့ၣ်ခိၣ်ဃၢၤန့ၣ် စီၤကျ့ဒီကွၢ်ဃဲနၤ အဒီးဖါတံၢ်မိၤဆိတရၢလဲၤဃုအီၣ်ဃုအီတၢ်ဘၣ်ရၤလဲၣ်နၤ မ့ၢ်လဲၤဃုအီၣ်တၢ်ပျဲၢ်ပာ်လဲၣ် ဘၣ်လဲၤကးစၢ်ဝဲထံၣ်နၤ ဘျီန့ၣ် အဝဲန့ၣ်လဲၤလၢပှၢ်မိၤဆိလၢန့ၣ်အိၣ်န့ၣ် ပှၢ်လဲၤကးဝဲနၤ ကးဒီးကး ကးဒီးကးဒီး ပှၢ်ပှၢ်မိၤဆိဖဲန့ၣ်အိၣ်က့ၤနၤ ခံဂၤသၢဂၤ မိၤဆိဒ်န့ၣ် မိၤဆိဖးဒိၣ်လဲၤလဲၤလီၤ. တဘျီန့ၣ်တၢ်တဲအီၤ ဖိဒိၣ် လဲၤဃုအီၣ်ပှၤလၢပှၢ်ဖးဒိၣ်လၢမုၢ်ထီၣ်လၢနၤ မ့ၢ်ဆၣ်ဖိကီၢ်ဖိဒီး ပှၢ်ဖိဒီး ပလဲၤဃုအီၣ်ဃုအီတၢ်တဲသ့လၢၤဝဲလဲၣ်. ပလဲၤမံတၢ်တသီဒီးခံသီန့ၣ် ဆၣ်ဖိကီၢ်ဖိနီၤမၤလၢာ်ဝဲလဲၣ်ဖိဒိၣ်ဧၢ, ရၤထုးမ့ၢ်ဆၣ်ဖိကီၢ်ဖိဒီး ဒီးပှၤဆိကမိၣ်ဝဲလၢ စီၤကျ့ဒီတဂၤဒ်တၢ် တၢ်ပှၤခိၣ်ဖီၣ်နီၤနါလီၤကျိတအိၣ်ဝးတအိၣ်ဒီး တမ့ၢ်လၢကလဲၤညါဝဲက့ၤဘၣ်. အဃိန့ၣ်ဒီးပှၤတတဲပျးန့ၢ်အီၤကျဲန့ၣ်လီၤတံၢ်လီၤဆဲးဘၣ်. ပှၤနၤဝဲကးကးပှၤတဲနီၤလၢမုၢ်ထီၣ်ကိးဂၤန့ၣ်, တဘျီန့ၣ်ဖါပျဲၢ်ဟဲက့ၤဝံၤ, ဟဲက့ၤတုၤန့ၣ်ကဲ ဒ့မုၣ် နကတဲာ်ကတီၤန့ၢ်ကၠီဘုဘ့ၣ်ခါသးဒ်, နကၠီကလဲၤဃုအီၣ်ဃုအီတၢ်လၢပှၢ်ဖးဒိၣ်ဒ်နၤ တဲဒီမုၢ်အဒီမုၢ်တဂၤန့ၣ် တဲအီၤဖျဲး ကၠီ, နကလဲၤဃုအီၣ်ဃုအီတၢ်လၢပှၢ်ဖးဒိၣ် နတၢ်န့ၣ်နကလဲၤတဂၤလီၤ. ဒီးဘၣ်လဲၤတဂၤဝဲ ဒ့မုၣ် တလဲၤတဂၤကလဲၤပှဲၤဂၤလီၤ. နကလဲၤပျးသးခံန့ၣ် တၢ်ယံၤစၢၤတလၢ တၢ်တဲအီၤ ကၠီလဲၤပျးနခံဒ်လဲၤပျးဘၣ်နၤ ဒီးတၢ်မဲာ်သးကၠီဧၢ, နတၢ်လၢပှၢ်လၢပှၢ်မုၢ်သီထိပူၤပှၢ်ဖးဒိၣ်ဖးတုၤန့ၣ်တၢ်န့ၣ်ဝါ နကလဲၤဃုအီၣ်ဃုအီတၢ်နကျိတအိၣ်ဝးဒီး နတၢ်န့ၣ်အစ့တပ့ၤဘၣ်နၤဧၢ သးဆိကမိၣ်ဒ် စီၤကျ့ဒီတဲအဖျိမံၤနီၤ, ဘၣ်ဆၣ်နီတမံၤနၤ, ပကျိပဝးတအိၣ်ဘၣ်နာ်က့န့ၣ် ပချံၣ်အိၣ်ဒီး ပပျၢ်အိၣ်ဒီး တၢ်ဂ့ၢ်ကီအိၣ်ဘၣ်မ့ၢ်ဧါ. ဒီး အဝဲတဲပိာ်တဲအါတၢ်ယံၤဘၣ်, ကတဲာ်ကတီၤန့ၣ် ဝဲစီၤကျ့ဒီဘုဘ့ၣ်ခါသးတၢ်အီၣ်တၢ်အီဝံၤလီၤန့ၣ်, စီၤကျ့ဒီန့ၣ်တဲအီၤပှၤဒ့မုၣ်, ကၠီဒုးကၠီဆိကမိၣ်ဒ်ကလဲၤဃုအီၣ်ဃုအီတၢ်ဒုး လၢမိၤဆိတရၢန့ၣ်တဲသးခီဒ်န့ၣ်, ကလဲၤဃုအီၣ်ဃုအီတၢ်န့ၣ်, ဘၣ်လဲၤဒုးတဘျုးလၢအသီညါက့ၤ, အဃိန့ၣ်ဒီး တၢ်လီၢ်တၢ်ကျဲဒုးသးဟးဒုးတဟးဘၣ်ထဲန့ၣ်ညါဘၣ်, တၢ်မ့ၢ်သးဒုးတစဲးဖိတမှဲးဖိဒုးသးပအီၣ်ဘၣ်က့ၤလီၤ. အဃိန့ၣ်ဒီးသးကလီၤမၢ်တတီၤဒိ အိၣ်ခိးသးလီၢ်ခံန့ၣ် အိၣ်ခိးသးမ့ၢ်ယိမ့ၢ်တီအီၤ, ဒီးတဲတမ့ၢ်တအဒၢးကၠီဧၢ, အိၣ်ခိးနၤတယိတတီဒ်လဲၣ်, နဒ့မုၣ်ဝဲန့ၣ် သူၣ်တီတီသးတီတီလီၤ, ကလုၢ်ဒီးသးတဖျၢၣ်ဃီလီၤ. အဃိန့ၣ်လၢနဲတခီ နလဲၤခီန့ၣ်န့ၣ် နမ့ၢ်လဲၤခီဂာ်ဘၣ်ဖုးပှၤတဝီမ့ၢ်ဂ့ၤ ပှၤဒူပှၤတဝီမ့ၢ်ဂ့ၤဒီး ကွၢ်ယံၤအီၤ နဒိၣ်ပိာ်ခွါ နဒိၣ်ပိာ်ပှၢ်ဘၣ်ဒုးဘၣ်ဒ့ နခိၣ်ဘိၣ်ဒိၣ် နခိၣ်နွံထီ နပလၢ်တီ နစုဒိၣ်နခီၣ်ဒိၣ်ကန့ၣ်, အမၤတဂ့ၤ ဆွံမံထံၣ်ဆွံမီၤဒီဖှဲးနၤ, စီၤကျ့ဒီတအဲ ပှၤဒ့မုၣ်နဟးတဲဒၣ်ယါန့ၣ်တဂ့ၤကၠီတဲ, ကၠီတကဲပှၤကညီတဂၤလၢအိၣ်လီၤဃံမုာ်ဘၣ် ကၠီဝဲန့ၣ်, တဂၤမ့ၢ်တဂၤလီၤ, ထဲန့ၣ်တၢ်တဂၤမးန့ၣ် ပှၤတဃ့ဒီး, တဘျီန့ၣ်တဲနံၤတဲအ့ၣ်လိာ်သးတဘျီဖိန့ၣ် နတၢ်ဧၢ ခဲဂီၤဒုးကၠီကလဲၤလီၤ. တဘျီဘျီန့ၣ်ဒီး စီၤကျ့ဒီန့ၣ်ဒီး ပမ့ၢ်တဲလၢအဖုၣ်န့ၣ် ပှၤမုာ်ဘၣ်မံဘၣ်ဂဲၤဒၣ်ဝဲမံ, မံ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 တုၤလၢဂဲၤထၢၣ်ဂီၤခီမၤအီၣ်မၤအီတၢ်တဘျီန့ၣ် ပှၤနၤတဲလီၤဝဲသးဒဲးဒဲး အတၢ်အဲၣ်တီမုၣ်တဂၤန့ၣ် နမ့ၢ်အဲၣ်ဒိးလိာ်သးဖီၣ်ဟုလိာ်သးက့ၤ ဘျီဒီးပှၤစီၤကျ့ဒီစံၣ်လီၤလဲၤ, စီၤကျ့ဒီန့ၣ် လဲၤဒီးလဲၤလဲၤထီၣ်ဝဲလၢ မုၢ်ထီၣ်တဖၣ်န့ၣ်, ဝဲချၢဃံဒုးဝံၤဒီးဒီဖးထီတဘ့ၣ် ထၢၣ်ဖးဒိၣ်ဖဲန့ၣ်တဖျၢၣ်, ဒီးဆံးတဖျၢၣ်, ဝဲဒီးချံ အဝဲပျၢ်ပီ အဆၣ်ပီတပီ, စုဒ့လိၤန့ၣ်ကၠီဒီးပျၢ်တဆိ, ပျၢ်လၢပှၤခးဝဲအိၣ်ဒၣ်မဲာ်ခွဲးခါန့ၣ်လီၤ, တမ့ၢ်လၢပှၤယူၢ်ဝဲလၢပှၤစုခါန့ၣ်ဘၣ်. ပှၤဘျီန့ၣ်ဝဲလဲၤဒီးလဲၤ, လဲၤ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  မ့ၢ်တဲလၢအဖုၣ်န့ၣ် ပှၤမုၢ်ထူၣ်ဒံးနၤဧၢ ဝဲလဲၤဒီးန့ၣ် ပှၤဖးဖျဲးယါက့ၤ, နမုၢ်ထူၣ် တဘျီဘျီလဲၤတိၢ်လၢ တၢ်လီၤဆၢၣ်ညၣ်တတီၤနၤ ပှၤထံဖိကျိယွၤသီၣ်ရဲၣ်ရဲၣ်ရဲၣ်နၤ, အဝဲလဲၤလီၤဝဲတုၤလီၤဒ်လဲၤအိၣ်ဘှံးအိၣ်သါလံ, လဲၤအိၣ်ဘှံးအိၣ်သါမၤအီၣ်မၤအီအီၣ်မ့ၤအီထံဝံၤတဘျီဒုး ပှၤကွၢ်ဒုး ကဘၣ်လဲၤဒံးဖးယံၤညါနၤဧၢ, ပှၤဂၤတဘ့ၣ်န့ၣ်ဒုး ပှၤလဲၤဒုးတလဲၤဘၣ်ဝဲနီတဘျီဘၣ်, တၢ်မဲာ်သးဒုးအဝဲနၢ်ဟူဝဲလၢအဖိဒံဖိသၣ်ခါန့ၣ် အပၢ်န့ၣ်တဲစၢၤအီၤသ့ၣ် အိၣ်တၢ်တကျါန့ၣ်, ဒီးပှၤသူၣ်ပှၤသးပှၢ်လၢဖိသၣ်ခါ အဝဲဟးကၠါတၢ်မုၢ်ကဒီးက့ၤနီၤ စီၤကျ့ဒီန့ၣ်, အဃိန့ၣ်ဒီးပှၤသူၣ်ပှၤသးပှၢ်န့ၣ် အတၢ်တဲန့ၢ်အီၤတၢ်ကျိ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 န့ၣ်, ပှၤစီၤကျ့ဒီန့ၣ် လဲၤဒီးလဲၤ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  မ့ၢ်တဲလၢအဖုၣ်န့ၣ် ပှၤမုၢ်ဘၣ် တုၤလၢမုၢ်ဘၣ်န့ၣ်လီၤဒုး မၤတသ့မၤတဘၣ်ဘၣ်တၢ်ဒုး မုၢ်ဟါဖုၣ်န့ၣ်ယၤဒုး လဲၤတၢ်စ့ၢ်တပံးဘၣ် ထံပူၤနၢကျဲဘၣ် ဟးခိၣ်ထံးနၢ်ဖျါကဒီး, ဖးပျဲၢ်တၢ်အ့ၣ်ထီၣ်ဝဲဒဲဖိကၠီၤလၢ သ့ၣ်ဖးဒီးတခိၣ်ခံနၤ, သ့ၣ်တခိၣ်န့ၣ်ကဘၣ်ပှၤလွံၢ်ဖီဟုန့ၣ် တ့ထီၣ်ဝဲတုၤလၢ သ့ၣ်ဖးဒီးအခံ တ့ထီၣ်ဝဲဒဲဖိကၠီၤဝံၤမၤအီၣ်မၤအီဝံၤဒီး ပှၤဖးပျဲၢ်ထီၣ်လၢ သ့ၣ်ခံန့ၣ်အိၣ်ဃဲ တၢ်တနၤန့ၣ်ဒီး လါန့ၣ်ကပီၤလီၤဆဲးခိၣ်ထံကဒီးဆံး, ပှၤ အဝဲအိၣ်ဝဲလၢသ့ၣ်ခံန့ၣ် မံဒုမံန့ၢ်ဒံးဘၣ်. အဝဲအိၣ်တဘ့ၣ်အဖိဒီး ပှၤတီၢ်လီၤဒီးကမံယလီၤနၤဆိကမိၣ်, ပှၤတဘျီဒုန့ၣ် နၤလၢ အကပိာ်ကပၤန့ၣ် ပှၤတၢ်ဟဲသီၣ်ညါဒုး, အတၢ် ဒုး ဒုးနၤဧၢ, ဖးပျဲၢ်ဂၢၢ်ထၢၣ်ဖုးဆါဖုးထးအုးထီၣ် ပျၢ်လံနၤဧၢ, ထးအုးထီၣ်ဝဲ ဟ့ၣ် တၢ်မနုၤဟဲကလီၤ ကဆီမံၤဒုးမ့ၢ်ဘၣ်လီၤ. ဝဲတဘျီန့ၣ် အဝဲကနၣ်ကွၢ်ဒီး အ့ၣ် ဒီးတၢ်ကဆီမံၤဒုးဟးဒုးန့ၣ် နဲဒုးသ့ၣ်ဟူးဝးဟူးညါဒုးတမ့ၢ်ဘၣ်နၤ, အဝဲခီတထံၣ်ဝဲမိၢ်လံၤမိၢ်ပှၢ်ဘၣ်နၤ, တၢ်ဟးအံၤမးဒုး ဒုး ဒုးနၤ, ဝဲတၢ်ဟးန့ၣ် တၢ်တဲဝဲန့ၣ် ပှၤသ့ၣ်လၢအဝဲအိၣ်တခိၣ်န့ၣ် မၤသးလၢလီၤဆူတဘျုးဘ့ၣ်ညါနၤဧၢ, ဖးပျဲၢ်ကွၢ်ထံဒီးယၤခီယၤခီ တၢ်ဟးတခါဒုးတမ့ၢ်ဆၣ်ဖိကီၢ်ဖိကလီကလးဘၣ်နၤဧၢ, မ့ၢ်ဆၣ်ဖိကီၢ်ဖိမနုၤဒ်လီၤ, ညၣ်ဖးဒိၣ်ဟဲထီၣ်လၢပီၣ်လဲၣ်ပူၤဒုးမ့ၢ်ဘၣ်နၤ ပှဲၤဒုး ညၣ်ခီၣ်ဒ့တအိၣ်ဒီး, ကံၢ်မ့ၢ်သးတၢ်ဒိၣ်ကတၢၢ်လၢဟီၣ်ခိၣ်ချၢဃံကဆီဒီး ကဆီဟးသီၣ်န့ၣ်နဲဒုး တမ့ၢ်ဘၣ်တမ့ၢ်ဘၣ်တမ့ၢ်ကဆီဘၣ်ဝဲဒုး, ကဘၣ်မ့ၢ်တၢ်တမံၤ, ဒီးတၢ်ဝဲတထံၣ်ဝဲမိၢ်လံၤမိၢ်ပှၢ်လီၤမၤဘၣ်နၤ အဝဲအိၣ်ခိးဒီး ခိးခိးန့ၣ် ပှၤတၢ်တဲဝဲအတၢ်န့ၣ် အိၣ်လီၤမၤတဘ့ၣ်အဖိနၤ, အဝဲကမံဒီးဆိကမိၣ် လၢကမံနၤတၢ်သီၣ်ထီၣ်ကဒီးဖးပျဲၢ်ဂၢၢ်ထၢၣ်, ဂၢၢ်ထၢၣ်သီၣ်လီၤမၤတဘ့ၣ်အဖိ ပှၤတၢ်တပျ့ၤဝဲကန့ၣ် လၢမုၢ်ဝါထီၣ်ဒီး 2 နၣ်ရံၣ် 3 နၣ်ရံၣ်နၤ, ဝဲဘျီန့ၣ် ဖးပျဲၢ်တမံဘၣ်နီတစဲးဒီး ဝဲဖးပျဲၢ်တမံဘၣ်နီတစဲး ကိၢ်လူၤထီၣ်ဒီးက့ၤနၤဧၢ, အ့ၣ် ဟ့ၣ်နၤ, ပှၤတဘ့ၣ်ပှၤမနုၤဒ်လီၤ, ကမုၢ်ဆ့ၣ်ဒီး ကလူၤကွၢ်ဃုထၢၣ်ပသံအခီလီၤဒံး ဝဲတဘ့ၣ်အဖိလၢမုၢ်ဝါဒီးနၤ အဝဲဒ်မံဘၣ်နီတစဲးဘၣ်, အဖးဖးပျဲၢ်ဝံဒီးထၢၣ်ဖိမိၢ်ဖိဟဲက့ၤလီၤနၤ, ဟဲက့ၤလီၤန့ၣ် တမၤမၤအီၣ်တၢ်ဘၣ် ကွၢ်ဃုဝဲလံနၤဧၢ, ပှၤဒၣ်ကွၢ်ဃုဒီးတထံၣ်တၢ်ခီလီၤနီတမံၤဘၣ်ဒီး အ့ၣ် ဟ့ၣ်နၤတၢ်မနုၤဒီးဟးသီၣ်ဖဲအံၤဒီး, အဝဲဃုဒီးဃု, ဃုဒီးဃုနၤ တထံၣ်ဝဲခီလီၤဘၣ်စ့နၤဝဲန့ၣ်, ဖးပျဲၢ်လီၤကမၢကမၣ်က့ၤနၤဧၢ, တဘျီန့ၣ်ဒီး အ့ၣ် တဘၢထၢၣ်ဘၢကၢဘၣ်နၤ ပှၤဖးပျဲၢ်မၤအီၣ်မၤအီတဲ တဲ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 ဝံၤန့ၣ် ပှၤကဘၣ်မုၢ်ဟဲထီၣ်ဖဲန့ၣ် 8 နၣ်ရံၣ် 9 နၣ်ရံၣ်န့ၣ်, ဖးပျဲၢ်လဲၤဒီးဆူညါနၤ, ပှၤလဲၤဒီးလဲၤ လဲၤဒီးလဲၤ လဲၤလဲၤလၢကျဲခါန့ၣ်န့ၣ်, ပှၤတၢ်တဲဝဲထံၣ်ဝဲဒ်သိးလၢ လံာ်လိၣ်နိဃဲထိၣ်ဖိလံာ်ဖိထိၣ်ဂံၢ်ဆီမံၤတရၢန့ၣ်ဒုး, အဝဲခးအီၣ်ဝဲကဲနၤ ဒ်သိးလၢထိၣ်ဂံၢ်ဆီမံၤန့ၣ် ခးဝဲဒ်တမ့ၢ်လၢခးဝဲလၢအါအါဂီၢ်ဂီၢ်ဘၣ်, ခးဝဲန့ၣ်တဘ့ၣ်အခံဘ့ၣ်အ ထဲးဝဲဆူၣ်ဃဲၤဃဲၤဆွံလီၤဝဲလၢထၢၣ်ပူၤန့ၣ်, နဒွးကလဲၤအီၣ်ဝဲလၢကျဲဂီၢ်ဒီး, အဝဲလဲၤလၢကျဲခါန့ၣ် ပှၤ တဲတသ့လၢၤဘၣ် ဖးပျဲၢ်ဟးတလံၤလီၤတီၤ, အဝဲဟးကွ့ပၠးကလံၤ န့ၣ် ပှၤအဝဲဟးကွ့ကလံၤန့ၣ်, နတၢ်တဲဝဲအဝဲကွ့ဒီးကွ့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 တဘ့ၣ်အဖိန့ၣ်, ဖးပျဲၢ်အိၣ်ပတုာ်ရီယၤ, အဝဲကနၣ်ထံနၤဧၢ, ဝ့ၢ် တၢ်ကွ့ကလံၤတခါက့နၤဧၢ, ဖးပျဲၢ်ထိၣ်ကံၢ်ထီၣ်လံနၤဧၢနၤ, အ့ၣ် တၢ်မနုၤကွ့ကလံၤတခါလဲၣ် တဘျီန့ၣ် ပှၤအဝဲအိၣ်တဘ့ၣ်အဖိ, မ့ၢ်နၢ်ကၠီဒ်မ့ၢ်ဝဲလဲၣ်, အဝဲလဲၤဒီးအဝဲကွ့ကဒီး ကွ့ကွ့တဘ့ၣ်အဖိတၢ်ကွ့ပိာ်အခံနၤဧၢနၤ, အ့ၣ် ဟဲနၤ, တဘျီန့ၣ် ဖးပျဲၢ်ကနၣ်ဝဲအါတၢ်ဒီးလိာ်ညါလၢၤဘၣ် သံထီမံၤ ဖးပျဲၢ်ကွၢ်သ့ၣ်ဖဲတၢ်မဲာ်ညါတခီန့ၣ် ဖးပျဲၢ်ထီၣ်ယါလၢသ့ၣ်ခံန့ၣ် ဃီဃာ်ဃီဃာ်ဃီဃာ်ထီၣ်တုၤလၢသ့ၣ်ကၠီန့ၣ်, တုၤလၢသ့ၣ်ကၠီဒ်အိၣ်ဃဲ ကနၣ်ဝဲအါ, တထံၣ်တၢ်လီၤတလီၤဆီနီတမံၤဘၣ်နၤ, ခီဒီးန့ၣ်ကတံာ်တာ်လၢအနၣ်ရံၣ်ညါက့နၤဧၢ, ဒီးတနၢ်ဟူတၢ်သီၣ်တၢ်သဲနီတစဲးလၢၤက့ဘၣ်, ပှၤဘျီန့ၣ် ဖးပျဲၢ်ဟဲက့ၤလီၤကဒီးနၤ, အဝဲဟဲက့ၤလီၤကဒီးတဘျီန့ၣ်နၤ ပှၤဝဲလဲၤကဒီးဆူညါန့ၣ်, ပှၤလဲၤကဒီးဆူညါန့ၣ် ကွ့ကလံၤဒီးတၢ်ကွ့ပိာ်အခံန့ၣ် ပှၤဖးပျဲၢ်ပျံၤတၢ်ထီၣ်လၢသ့ၣ်ခံန့ၣ်ဒီး, ထီၣ်လၢသ့ၣ်ခံကနၣ်ထံတထံၣ်တၢ်လီၤတလီၤဆီဘၣ် ဟဲက့ၤလီၤလၢသ့ၣ်ခီၣ်ထံးနၤ, ပှၤဘျီညါဒီးဖးပျဲၢ်ခါခီၣ်ဖျဲၣ်ဘၣ်နၤဧၢ, လဲၤညါဖြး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 ဒီး, ကွၢ်လီၤခံထံၣ်မဲာ်ညါထံၣ် ကိးပိာ်ထံၣ်ကပၤထံၣ်နၤ, ဝဲဝဲလဲၤန့ၣ် နတၢ်တဲဝဲလီၤဂာ်လၢတၢ်လူၤပိာ်အခံန့ၣ် အဝဲစံၣ်သီၣ်ဖြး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 န့ၣ် လၢအလီၢ်ခံန့ၣ် လီၤဂာ်တၢ်သီၣ်ဖြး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 , မ့ၢ်အိၣ်ပတုာ်မ့ၢ်ကွၢ်လီၤလီၢ်ခံဒီးတၢ်ဘှံး အဖးပျဲၢ်သးကနီၤန့ၣ် တဲတသ့လၢၤဘၣ်, နလဲၤဒီးလဲၤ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 တဘ့ၣ်အဖိန့ၣ် ပှၤပျံၤတၢ်စ့ၢ်ထီၣ်က့ၤလီၤ, ထီၣ်ဒီးလၢသ့ၣ်ခံမ့ၢ်န့ၣ် အိၣ်ဖဲန့ၣ် 2 နၣ်ရံၣ် 3 နၣ်ရံၣ်နၤ, တဘျီန့ၣ်, ပှၤတပျ့ၤတပျ့ၤတပျ့ၤမ့ၢ်တဲလၢအဖုၣ်န့ၣ်, အါ ကနၣ်ဝဲတၢ်လိာ်ညါလၢၤဘၣ်, မုၢ်ဒုးကဟါလီၤန့ၣ် မုၢ်ဒုးကဟါလီၤန့ၣ်လီၤနၤဧၢ, ပှၤမုၢ်ဒုးကဟါလီၤန့ၣ်လီၤဘျီန့ၣ် ဖးပျဲၢ်ထီၣ်ကရီလၢသ့ၣ်ခံန့ၣ် တ့ဒဲတ့ဖီချုးလၢၤဘၣ် ဖးပျဲၢ်ထီၣ်လၢသ့ၣ်ခံန့ၣ် အီၣ်ဘၣ်အီဘၣ်တနီၤမံၤဝဲလီၤ အီၣ်ဘၣ်အီက့ၤမ့ၢ်ဆွံမ့ၢ်ပီလါန့ၣ်, တဘျီန့ၣ်အဝဲအိၣ်ခိးသ့ၣ်ခံန့ၣ်, အအိၣ်ခိးသ့ၣ်ခံန့ၣ် မုၢ်နၤခီန့ၣ်တဲတသ့လၢၤဘၣ်, တၢ်ကိးပသူသီညါဧၢ န့ၣ် တၢ်ကိးပသူဒီးန့ၣ် နပှၤတၢ်တဲဝဲဖးပျဲၢ်န့ၣ် လၢတၢ်ပျံၤတၢ်ဖုးအစ့ဒိၣ်ဒ်တၢ်ပျံၤဒ်ပျံၤဘၣ်ဒၣ်က့မး, တၢ်မ့ၢ်သးကပျံၤတၢ်ဒိၣ်ဒိၣ်မုၢ်မုၢ်ယါတပျံၤဘၣ်နီတဘျီဘၣ်, တဘျီန့ၣ်ဒီး ဟ့ၣ် ခိးတၢ်ဒ်လိာ်ညါဘၣ်, နတဘံယၤဖိန့ၣ်, မ့ၢ်တဲလၢဖုးန့ၣ် ပှၤတၢ်ထီၣ်ထီၣ်လီၤလီၤထီၣ်ထီၣ်လီၤလီၤရၢန့ၣ်ဒီး အတၢ်န့ၣ် အတၢ်သီလီၤမၤတၢ်, တုၤလၢသီလီၤမၤတဘျီန့ၣ် စီၤကျ့ဒီးန့ၣ် ပှၤဖးပျဲၢ်ကသၢညါ, ကမံယါတထံၣ်နၤ, တဘျီန့ၣ် ဖးပျဲၢ်တီလီၤဒီးဘံၣ်န့ၢ်ဆူမဲာ်ဒီးမံ, ပှၤနၤဝဲမံဒီးမံ မံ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 တဘျီဖိနၤပှၤ, အဝဲနီၣ်ထီၣ်ကဒီးသးနၤဧၢ, အဝဲနီၣ်ထီၣ်ကဒီးသးန့ၣ်ကွၢ်တဟၢ, မုၢ်ဝါဆွံဒီး, ဖးပျဲၢ်ဆိကမိၣ်ဒၣ်အ့ဟ့ၣ်, ဒီးတၢ်အံၤမံ, အပှၤမံတဘျဲၣ်နၤဧၢ, မံတဘျဲၣ်မၤတသ့မၤတဘၣ်ဘၣ်နၤ ပှၤဖးပျဲၢ်ဂၢၤထၢၣ်ကအံၤလီၤလၢခိၣ်လၢဒ့ဝံၤန့ၣ်, နဆၣ်ခိၣ်ဆၣ်ဃၢဆၣ်လၢၤဘၣ် နဝဲလဲၤဝဲဆူညါနၤ, ပှၤနၤလဲၤဒီးလဲၤ, လဲၤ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 လၢကျဲခါန့ၣ် နတၢ်တဲဝဲပှၤ, နဒ်သိးဒီးတၢ်လူၤပိာ်ကၠိအခံစ့ၢ် တၢ်ကူးဝံၤအီၤဒီးလဲၤဒီးလ့က့ၤနၤဧၢ, ပှၤဖးပျဲၢ်ပျံၤတၢ်တခွ့ချ့ဒ်နၤ, ကဘၣ်လၢမုၢ်ထူၣ်လၢန့ၣ်, လဲၤတိၢ်နီၣ်ကီးဝဲလၢပှၤတဝီဖးဒိၣ်တဖျၢၣ်နၤ, တဝီတဖျၢၣ်န့ၣ် ဟံၣ်ခိၣ်ကဘၣ်လၢဖျၢၣ် 20 ညါနၤဧၢ နဝဲလဲၤဝဲတုၤတဘျီဒ်န့ၣ်, ပှၤတဲတသ့လၢၤဘၣ်, လဲၤလီၤဝဲဖဲလၢတဝီပူၤန့ၣ် ပှၤဒူဖိတဝီဖိထံၣ်ဒီးန့ၣ်, ဝဲဖျီၣ်ဒီးဖိဒိၣ်, ဒီးနၤတဂၤလၢခူပူၤပှၢ်ပူၤ နတၢ်န့ၣ်ဟ့ၣ် ဒီးဖိဒိၣ်နအိၣ်ဒူသဝီဖျီၣ်ဟၢ နခိၣ်ဖၢရနၢ်ဖၢရနခိၣ်ဘၣ်ဘၣ်သ့နတၢ်န့ၣ်ဟၢ နဟဲမၤတုၤလၢပဒူပတဝီန့ၣ် ဖိဒိၣ်, လဲၤတုၤလၢတဝီသးပှၢ်တလီၤဒ်တဝီသးပှၢ်ထံၣ်ဒီး, နဖျီၣ်ဖိဒိၣ်, နတၢ်န့ၣ်ဒ်ဒဲး ဒီးနဟးတဂၤလီၤနတၢ်န့ၣ်ဟၢ နဖးကျ့ဒီးတၢ်ဧၢ တံၤဧၢ နတၢ်န့ၣ်နကဲတဝီသးပှၢ်ဃီနၤ ဟဲကးလၢကျဲဒီးပှၤနဲၣ်လၢနဒၢးဖဲန့ၣ်, တဝီသးပှၢ်တၢ်ဧၢ ဖိဒိၣ် တဝီသးပှၢ်န့ၣ် ကဲဖးထံၣ်လီၤမုၢ်နၤ ကဲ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  လဲၤထီၣ်လၢဒၢးပူၤဟီဒ် ပကတဲသကိးတၢ်တထံၣ်, အဝဲလဲၤထီၣ်လၢဒၢးပူၤန့ၣ်, လဲၤထီၣ်တုၤလၢဒၢးပူၤလီၤဒ် တဝီသးပှၢ်ကးဒီးဖိဒိၣ် နၤတဂၤပှၤကိးမံၤကိးသးနၤကလီၤ နကလဲၤကက့ၤဖျဲၣ်, တဘျီန့ၣ်ဒီး ပှၤနၤ, စီၤကျ့ဒီးတဲအီၤ ဧၢ ဖါတံၢ် သးဝဲဒ်ပှၤကိးမံၤကိးသးသးလၢစီၤကျ့ဒီးလီၤနၤဧၢ, အဃိန့ၣ်ဒီး သးဆိကမိၣ်သးကလဲၤဃုအီၣ်ဃုအီတၢ်လၢ ပှၢ်ဖးဒိၣ်လၢမုၢ်ထီၣ်တဘ့ၣ်န့ၣ်နၤဧၢ, တဘျီန့ၣ်တဝီသးပှၢ်မၤ ဟါ, ဝ့ၢ်ဖိဒိၣ်, နတၢ်န့ၣ်ဒီး နကလဲၤဃုအီၣ်ဃုအီတၢ်လၢပှၢ်မုၢ်ထီၣ်တဘ့ၣ်န့ၣ်ညါ နကလဲၤဃုမၤပျုၤအီၤမနုၤဒ်လီၤ, ဒီးတမ့ၢ်တၢ်လဲၤဃုအီၣ်ဃုအီတၢ်လီၤ, နတၢ်ဧၢ ဖါတံၢ်, တမ့ၢ်ပှၤလဲၤဃုအီၣ်ဃုအီတၢ်လီၤန့ၣ် သးနၢ်ဟူမၤကဒၢကဒၢက့ၤမ့ၢ် တၢ်မ့ၢ်သးမိၢ်မုၢ်မိၢ်ဆိးလၢသးဒူသးတဝီတရၢန့ၣ် ပှၤ လဲၤဃုအီၣ်ဃုအီတၢ်န့ၣ် ဟဲက့ၤဝံဆးဖိကိးဖိဖးန့ၣ်ဒၣ်, အဃိန့ၣ်သးကွၢ်ဒီး သးမိၣ်သးလဲၤက့ၤ, တဘျီဒီးတဝီသးပှၢ်ကွၢ်တၢ်အပှၤ, မ့ၢ်ဖိဒိၣ်တဂၤဒီးပှၤတၢ်ညီက့ၤနၤ, တဘျီန့ၣ်ဒီးကွၢ်ပှၤ, ဒိၣ်ပိာ်ခွါဒုးဖးဒိၣ်ဖးထီဘၣ်ဒုးဘၣ်ဒ့ပှဲၤဂံၢ်ပှဲၤဘါဒုးအပှၤဒုးကဃးဃ့ညီက့ၤနၤဧၢ, တဘျီဒီး အဝဲန့ၣ် အဝဲသဝီသးပှၢ်ကးဖျဲးဖိဒိၣ်, ဒီးနဟဲလၢကျဲခါ နတတိၢ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤတၢ်လီၤပျံၤလီၤဖုးအီၤ, စီၤကျ့ဒီးကွၢ်ဒီးသဝီသးပှၢ်မ့ၢ်အပှၤဖါတံၢ်တဲတဂ့ၤ စံၣ်ခီၣ်ဒုးထီဘၣ်ဟီဒၣ် ဖါတံၢ်တဲအဖိဒိၣ် တၢ်လီၢ်တၢ်ကျဲရၢန့ၣ် ပှၤဟးတဘူၣ်ဝဲနၤ, ပှၤဖဲန့ၣ်ရၢန့ၣ် နတၢ်န့ၣ်နၤ ဟဲအ့စ့လီၤမ့ၢ်နီၤ, အ့စ့ဒုးအ့စ့လီၤမ့ၢ် ဖါတံၢ် တၢ်လၢပကဲပှၤကူပှၤကညီန့ၣ်ဒီးတၢ်အံးတၢ်ကွၢ်ဝဲက့ၤလီၤ, နပမၤတၢ်ဂ့ၤဒီးပထံၣ်တၢ်ဂ့ၤက့ၤလီၤ. သဝီသးပှၢ်တၢ်ဧၢ ဖိဒိၣ်, တတၢ်န့ၣ်တမံၤဂ့ၤတမံၤဂ့ၤဒ်ပှၤဖါတံၢ်သးတနၢၤနၤဘၣ်, အဃိန့ၣ်ဒီးနမ့ၢ်က့ၤလၢလီၢ်ခံဒုးဂ့ၤကတၢၢ်လီၤနၤဧၢ, စီၤကျ့ဒီးန့ၣ် အဝဲန့ၣ်ကလဲၤဒီးကလဲၤလီၤနၤ, သဝီသးပှၢ်မၤသံမၤဘၣ်နၤ, သဝီသးပှၢ်တၢ်ဒီးဖိဒိၣ်, လဲၤဒီးညၣ်နၢပလီၢ်သူၣ်ပလီၢ်သးက့ၤအီၤ, အဖိလၢခံဒီးပကထုကဖၣ်သးကမဲာ်န့ၣ်တၢ်န့ၣ် တဘျီန့ၣ်ဒီးစီၤကျ့ဒီးန့ၣ် မ့ၢ်တဲလၢဖုးန့ၣ် မံအိၣ်သကိးဝဲသဝီသးပှၢ်ဖဲန့ၣ်တနၤတုၤလၢဂီၤခီလီၤန့ၣ်, ပှၤဖးပျဲၢ်ဂၢၢ်ဒီးအဝဲလဲၤ, လဲၤဒီးလဲၤ, လဲၤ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  မ့ၢ်တဲလၢဖုးန့ၣ် ပှၤအဝဲလဲၤဝဲတုၤလၢပှၢ်တဘ့ၣ်န့ၣ်, ပှၤလဲၤဝဲတုၤလၢပှၢ်မုၢ်ထီၣ်ပှၢ်တဘ့ၣ်န့ၣ် တဲတသ့လၢၤဘၣ်, ကွၢ်ဝဲန့ၣ်တၢ်ကသွံတၢ်ကဖးသ့ၣ်ဒိၣ်ကျိၤသီနၤဧၢ ပှၤဒီးဖးပျဲၢ်လဲၤလီၤဝဲတုၤလဲၤလီၤဝဲလီၢ်ကဝီၤပူၤန့ၣ် ဝံၤဟ့ၣ် အဝဲဖုးမၤဆၢဖုးနၤ, တထဲအံၤဒီးနီတမံၤဒီး, ဒီးဒ်အဝဲကိးနၤ, အ့ဟ့ၣ်နၤ, တမ့ၢ်ဘၣ်နၤ တထံၣ်တၢ်နီတမံၤဘၣ်နၤ, အ့ဟ့ၣ် အဝဲလဲၤကဒီးနၤ, ဘၣ်ဒီးအဝဲလဲၤ လဲၤ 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 တၢ်န့ၣ် လဲၤတဘူၣ်သးနၤကြၢးတၢ်ဘၣ်. တၢ်တဲဝဲထံၣ်ဆၣ်ဖိကီၢ်ဖိဒုးတဲတဂ့ၤ, ထိၣ်ဖိလံၣ်ဖိမးတထံၣ်ဘၣ်ဒံး အပှၤဖးပျဲၢ်ကတၢၢ်ယၤ, အ့ ဟ့ၣ်ဒီးပှၤမိၤဆိတရၢဖျဲၣ်နၤတဲဝဲ, ဒီးတဲမးဝဲလၢ ထံၣ်မးတၢ်တၢ်ဖိတၢ်လံၣ်ဒီဒူၣ်ဒီထၢ အဟဲဒီးကဘၣ်ထံၣ်တၢ်နီတမံၤလီၤ. အဝဲဒၣ်ဝဲလဲၤဒံးဝဲဆူညါနၤ လဲၤန့ၣ် ပှၤတၢ်တဲဝဲဘၣ်လၢ မုၢ်ဘၣ်လီၤန့ၣ်ဒီး အသီတဟါကဒီးန့ၣ် မုၢ်ဘၣ်လီၤန့ၣ်န့ၣ် ပှၤဖးပျဲၢ်ထီၣ်မံဝဲလၢ သ့ၣ်ခံနၤ, ထီၣ်မံဝဲလၢသ့ၣ်ခံလီၤဒ်န့ၣ် ပှၤနၤဝဲတီၢ်လီၤဒုးဆိကမိၣ်ဧၢ, မုၢ်ခံမုၢ်နၤကဃုအီၣ်ဃုအီတၢ်ဒုးစ့တပံးဘၣ် ခီထီခီလီၤတၢ်တမံၤဘၣ် ကမံလီၤနၤ, ဖးပျဲၢ်တီၢ်လီၤတဘ့ၣ်ဝဲအမဲာ်န့ၣ် အဝဲဘ့ၣ်ဝဲအမဲာ်တဘျီဖိနၤ, တၢ်နၢ်ဒ့လၢခိအံၤလီၤဒီး ဘၣ်ဒီးပှၤတဂၤန့ၣ် တၢ်ဂ့ၤတၢ်ဝါဒ်ကအိၣ်က့ၤလၢတစဲးဖိတမှဲးဖိ ပှၤတတဲဖျါဝဲက့ၤဘၣ်, အဝဲန့ၣ်နၢ်ဒ့ကဒီးက့ၤ, တဘျီန့ၣ်ဒီး တဲတသ့လၢၤဘၣ် လၢသ့ၣ်ခီၣ်ထံးန့ၣ် အဝဲနၢ်ဟူဝဲလၢတၢ်ဟဲသီၣ်ကဲးဃဲးကဲးဃဲး ကၢ်သိးဒီးသးမံညီဝးသ့ၣ်ကဘၣ်နၤဧၢ, ပှၤတဘျီန့ၣ် ဖးပျဲၢ်ဆဲးတနၤကုန့ၣ်နၤဧၢနၤ, မတၤဒုး ဟဲထီၣ်သီၣ်တခါလီၤ, အတၢ်ထီၣ်ဃီဃာ် ဃီဃာ်, တဘျီန့ၣ် ဖးပျဲၢ်ကတၢၢ်နၤ, ဒီးတတဲလၢသီၣ်ဒိၣ်ဒိၣ်က့ၤဘၣ်, တကိးပသူက့ၤဘၣ်နၤ, အဝဲကွၢ်လီၤတၢ် သ့ၣ်တခိၣ်န့ၣ် သ့ၣ်ဒိၣ်ကဒီးက့ၤ, အဝဲကွၢ်ကွၢ်တဘ့ၣ်အဖိန့ၣ် ဝ့ၢ် အဝဲဖုးမၤဆၢဖုးနၤ, လၢအတၢ်ဟဲထီၣ်ဃီဃာ်ဃီဃာ် ဘူးထီၣ်ဘူးထီၣ် ထံၣ်ဖုတၢ်မဲာ်သးချံချံတိၣ်န့ၣ် ဂီၤအုၣ်ကလာ်န့ၣ် အဝဲတဘျီန့ၣ် ဖးပျဲၢ်ပာ်သိထီၣ်ဝဲချံလၢဘၣ်ဘၣ်န့ၣ် ဖးပျဲၢ်ပျီလဲၤဆူၣ်ဆူၣ်, ကဃဲလိာ်, ပှၤတဘျီန့ၣ် ဟ့ၣ်တၢ်, အဝဲထီၣ်ဒီးချံမ့ၢ်န့ၣ် ဆူၣ်ခးလီၤဆူၣ်ဆူၣ်, ဝ့ၢ်မးနီတမံၤလိာ်ခးမ့ၢ်န့ၣ် ပှဲၤဒီးသၢထံၣ်လွံၢ်ထံၣ်ညါနၤဧၢ, အဝဲတဘျီန့ၣ် ဖးပျဲၢ်ကတၢၢ်နီၤ အ့ၣ်ဒီးလီၤတူၢ်သံမတၤဒုးခါလီၤ, ဒီးကခးလၢကချံကပျၢ်တကးဝဲဃဲနီၤ, နကတၢၢ်နီၤ, တၢ်ဃုထၢကျဲဒီးဝဲ ဝ့ၢ်ဖးပျဲၢ်ကွၢ်ကပၤအံၤ, အိၣ်လၢဒီဖးထီတဘ့ၣ်, ထးအုးထီၣ်ဝဲဒီဘ့ၣ်န့ၣ် စရ့ ထးအုးထီၣ်ဝဲဒီတဘ့ၣ်န့ၣ်ထံၣ်န့ၣ်, နပှၤကွၢ်ဝဲဒၣ်တၢ်ဟဲထီၣ်ဘူးကတုၤန့ၣ် လဲၤဖျါဘီန့ၣ် ဖးပျဲၢ်ထးအုးယၤဒီးဒီလၢ်လၢ်ဆှီဆှီန့ၣ်, လၢဖးပျဲၢ်ယၤလီၤဖဲန့ၣ်တဘၣ်အိၣ်န့ၣ်န့ၣ်, နတၢ်လိၤလိၤခိၣ်သးဃံအသ့ၣ်ညါဘၣ် တၢ်ဟဲထီၣ်ဒ်လီၤတဲာ်ညါ အိၣ်ဘိန့ၣ် ကိးပသူညါ, ဝဲကိးပသူငွဲလူၢ်ဖးပျဲၢ်ကနၣ်ဝဲန့ၣ် ဝ့ၢ် ဘီသိကလုာ်မုၢ်, ဘီသိကလုာ်ကလၤသ့ၣ်ညါနၤ, တၢ်ရ့လီၤဖဲန့ၣ်တဘျီဖိသံ တၢ်ဘှံး, ဝဲတဘျီန့ၣ် ဖးပျဲၢ်ထွါသူက့ၤအဒီကနၣ်ဃဲဃဲဃဲဝံၤန့ၣ် ဖးပျဲၢ်ဆွံလီၤက့ၤလၢတြီၢ်လီၤ, အိၣ်ခိးက့ၤတၢ်ဒီတနၤန့ၣ် မံတဘူၣ်လၢၤ, တၢ်လၢမုၢ်ဝါဒီးဖးပျဲၢ်ဟဲက့ၤလီၤဒ်နၤဧၢ စီၤကျ့ဒီးန့ၣ် ဟဲက့ၤလီၤ ဟဲက့ၤလီၤတုၤန့ၣ်ဝ့ၢ်, ထံၣ်ဝဲအ့ၣ်ဖုသလၣ်ကစၢ်ကျီမံဧၢ, တၢ်တဒုတပြဲဒီး, ဝဲတၢ်ဖးဂီၤဘီၣ်သိၣ်နၤဧၢ, နပှၤကွၢ်ဝဲဖးဝဲခိၣ်သးဃံန့ၣ်သဲးဖးခံခီန့ၣ် ဒီးကွၢ်ဝဲဒီး မ့ၢ်ဘၣ်ဃးလၢခးဝဲလၢချံအပျၢ်မၤဟါကလၢ်, ခးဝဲသီဆူၣ်ဆူၣ်ဒီး, ခးဝဲသၢထံၣ်လွံၢ်ထံၣ်ညါဒီး, ကွၢ်ဝဲအတၢ်ပူၤလီၤတအိၣ်နီတဆူၣ်ဘၣ်နၤ, ကွၢ်ဝဲအချံဘိန့ၣ် အတၢ်ပိာ်ဝဲလၢကုလၢန့ၣ်ကုနၤဧၢ, နကွၢ်ဝဲဖးဝဲခိၣ်သးဃံလၢဒီဒုးပှၤတၢ်နုာ်ဖးယိာ်ညါနၤ, အဃိန့ၣ်ဒီးအတၢ်မွဲန့ၣ်, အဘျီန့ၣ် ဖးပျဲၢ်လီၤကမၢကဘၣ်ညါနၤ, အ့ တၢ်မ့ၢ်ဒုးတကလုာ်လဲၣ် ဆၣ်ဖိကီၢ်ဖိဒီး, အိၣ်ဒီးညၣ်ဒီးဘ့ၣ်ဒီးသွံၣ်ဒီးခးဒုးကဘၣ်နုာ်ဝဲသ့, အအံၤခးတနုာ်ဒုးအါ, တဘၢတဘၢကၢဘၣ်, တဘျီန့ၣ် ပှၤဖးပျဲၢ်န့ၣ် အဝဲလဲၤကဒီးဆူညါဒီး တမၤအီၣ်မၤအီဘၣ်, လဲၤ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 ဟးဆှၢတၢ်န့ၣ် ဟးဆှၢတၢ်ဟးဃုဝဲဒ်သိးလၢ ထီၣ်တံၢ်သ့ၣ်ထီမံၤသ့ၣ်ဒီး, တၢ်ဟဲဒီးက့ၤညါဒီးခးလီၤထိၣ်ဂံၢ်ဆီမံၤဒုးစ့ၢ်ပံးဝဲလဲၣ်, မ့ၢ်ခးထိၣ်ဂံၢ်ဆီမံၤခးဖဲဒီးကပိာ်ကပၤကဲလံယၤဒီးယၤန့ၣ်သ့, ဒီးထိၣ်ဂံၢ်ဆီမံၤဒုးထံၣ်ဝဲနၤ ပှၤဘၣ်ဆၣ်နာ်က့န့ၣ် အထိၣ်ဂံၢ်ဆီမံၤတရၢန့ၣ် ပှၤထံၣ်န့ၣ် ကွံာ်ကွံာ်ကွၢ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 ် ကၢ်အံၤလီၤမၤဆှၢယၤဒီးပိာ်ကျါန့ၣ်, ပှၤဖးပျဲၢ်လီၤကမၢကမၣ်ယၤနၤ အ့ ပှၤတဘ့ၣ် ပှၤပျုၢ်ပှၤဆှၢတဘ့ၣ်ဖဲလဲၣ်, ဒီးကဃုထၢပသံ တဲလၢတၢ်ဟိတၢ်ဃီန့ၣ် ထီၣ်တံၢ်ထီမံၤထံၣ်နီၢ်ကဲးလိာ် ထံၣ်ထိၣ်ဂံၢ်ဆီဂံၢ်, ထိၣ်ဂံၢ်ဆီမံၤ ယုၢ်ဖိဃဲဖိတရၢဆှးတဘၣ်ပူၤဒီး, အဝဲအသးတပီၢ်ဂံၢ်လၢၤနၤ, လဲၤလဲၤမုၢ်ထူၣ်မၤအီၣ်မၤအီနၤ, အီၣ်မ့ၤအီထံဝံၤန့ၣ် လဲၤကဒီးယံာ်လီၤနၤ, အဝဲလဲၤဝဲဆူညါရူၢ်န့ၣ် လဲၤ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  မ့ၢ်တဲလၢအဖုၣ်န့ၣ်, အဝဲလဲၤတိဝဲလၢ တၢ်လီၢ်တတီၤနၤ ပှၤကွၢ်, တၢ်လီၢ်တတီၤဒုးကွၢ်ဒုးပှၤ မီၢ်ပူၤဒုးမၤသးဒ်မီၢ်ပူၤပှဲၤယံာ်လီၤ, သ့ၣ်သးဝးသးလီၤက့ၤနၤ, တၢ်အဝဲလဲၤကွၢ်ဝဲထံၣ်ဆၣ်ဖိကီၢ်ဖိအခီၣ်လီၤလိာ်, ဆၣ်ဖိကီၢ်ဖိအခီၣ်လီၤဘၣ်တအိၣ်ဘၣ်န့ၣ် ပှၤဖးပျဲၢ်ကတၢၢ်ယံာ်လီၤ, သူၣ်လီၤဘှံးသးလီၤဘှံး ဆိကမိၣ်လၢသးပူၤ အ့ဟ့ၣ်နၤ မ့ၢ်မိၤဆိဖဲလဲၣ်, မိၤဆိတရၢန့ၣ် တဲကးကိးသးဒ်မ့ၢ်ဘၣ်လီၤ. မ့ၢ်တဲကးကိးယၤ ကက့ၤမ့ၢ်တုၤဒ်ကကဘီယၤန့ၣ် ယပာ်သူၣ်ပာ်သးပာ်ပျံၤလၢၤဘၣ်. ဖးပျဲၢ်ဆိကမိၣ်လၢသးပူၤန့ၣ်နၤဧၢ, တဘျီန့ၣ် အဝဲလဲၤကဒီးဆူညါဒီး လဲၤလဲၤတဘျီဖိဒီး ပှၤထံၣ်န့ၢ်လၢာ်ကၠီ, ထံၣ်န့ၢ်လၢာ်ကၠီ, တုၤလၢထံၣ်လၢာ်ကၠီတဘျီန့ၣ် ဘၣ်ဃုဒၢအီၤထံၣ်နၤဧၢ, ဟးလၢခိပှၢ်ပူၤထံၣ်တအိၣ်ဘၣ်ကဒ်မၤဘှဲဘၣ်. အဝဲလဲၤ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 ကဘၣ်လၢမုၢ်လီၤဃံးလီၤဖဲန့ၣ် 3 နၣ်ရံၣ်လၢန့ၣ်သု, အဝဲနၢ်ဟူလၢထံဖိကျိန့ၣ် ယွၤသီးရ့ရ့ရ့နၤ, ပှၤထံဖိကျိတဘိအံၤ တၢ်ဖးဒိၣ်ဖိညါညါ ကနၣ်လၢအပိာ်န့ၣ် တဘျီန့ၣ် အဝဲလဲၤဘူးဒီးဘူးဒီးန့ၣ် နၢ်ဟူဝဲလၢတၢ်ကလုၢ်သီၣ်တခါနၤဧၢ နခံခံခါခါခံခံခါခါ ပှၤနၢ်ဟူဝဲလၢ ပှၤပိာ်မုၣ်တဲတၢ်ကလုၢ်သီၣ်နၤဧၢ, တဘျီန့ၣ် ပှၤစီၤကျ့ဒီန့ၣ် လဲၤဂီၤကယီကယီနၤ. အဝဲလဲၤန့ၣ်ဘူးထီၣ် ဘူးထီၣ်ဘူးထီၣ်တဘျီလီၤဒီး ပှၤဝဲလဲၤထံၣ်ဝဲလၢကွံာ်ဖိဖဲန့ၣ်တကွံာ်နၤ, ဆိကမိၣ်ဝဲကလဲၤဒၢးထံၣ် အဝဲထံၣ်လၢတၢ်ပိာ်မုၣ်ဖဲန့ၣ်သၢဂၤနၤ. ပှၤတၢ်ပိာ်မုၣ်ဖဲန့ၣ်သၢဂၤန့ၣ် အတၢ်လုၢ်ထံနၤဧၢ အတၢ်လုၢ်ထံန့ၣ် ပှၤဝဲကၠီၤလီၤသးလၢထံန့ၣ် ဖျဲးဖျဲးန့ၣ် ပှၤနံၤဝဲ ခံခံခါခါခံခံခါနၤ. စီၤကျ့ဒီကွဲးဝဲ ဒီးတၢ်ပိာ်မုၣ်သၢဂၤဖုသလးဒိၣ်ပိာ်မုၣ်ဂ့ၤတလီၤ. ပှၤတရၢဒုးဒိၣ်ပိာ်မုၣ်ဂ့ၤအကွၢ်ယၤခီယၤခီဒ်ယၤဝဲဘၣ်နၤ. တၢ်ပိာ်မုၣ်သၢဂၤဒ်မ့ၢ်ပှၤကူပှၤကညီဘၣ်, မ့မ့ၢ်ပှၤကူပှၤကညီဒုး အဟဲလၢဒူပူၤတဝီပူၤဒ်တဝီကဘၣ်အိၣ်ဝဲ ယဟဲထုးပသံတၢ်ဒ်တဝီတအိၣ်, ဟီၣ်လၢသ့ၣ်ဖးထီခံကွၢ်ကၠိဒၣ်တထံၣ်ဒူထံၣ်တဝီဘၣ်. တၢ်ပိာ်မုၣ်သၢဂၤဒုး တမ့ၢ်ပှၤကူပှၤကညီဘၣ်ဒီးလီၤတံၢ်လံနၤ. တဘျီန့ၣ် အဝဲကွၢ်ဝဲတၢ်ပိာ်မုၣ်သၢဂၤနၤ တၢ်ထံလၢအဂၤထံတအိၣ်ဒီးထံၣ်ဝဲဖဲန့ၣ်တကလီၤနံၤ, ထံဖိကျိတဘိန့ၣ် တၢ်လၢန့ၣ်တပၤဒုးဘျီဒၢး လဲၤလီၤပှၤထံၣ်ဝဲနၤသၢ, အဝဲဒွးလၢတၢ်မ့ၢ်က့ၤမးသၢဆိကမိၣ်ဝဲ အဝဲခိးခိးတဘျီဖိနၤ, အဝဲခိးတဘျီဖိန့ၣ် တၢ်ပိာ်မုၣ်သၢဂၤန့ၣ် ကိးဝါထီၣ်ဒုးတလါအိၣ်ထံၣ်န့ၣ် ဝဲဖးပျဲၢ်ဖၢမးဆၢဖုလီၤဃံၤအီၤထီၣ်ကဘီယၤဝ့ၢ်, ဒီးတၢ်ပိာ်မုၣ်သၢဂၤဒီး အဝဲဆိကမိၣ်လၢအသးပူၤအံၤ ဒီးကစၢ်ကျီမံဒီးတၢ်ပိာ်မုၣ်သၢဂၤဒီးထံၣ်ယၤကၠီလီၤ, ယတမၤသီၣ်မၤသဲကလုၢ်ဒီး, ဒီးတၢ်ပိာ်မုၣ်သၢဂၤန့ၣ် အတၢ်ကွၢ်ထီၣ်ဖုအီၤတထံၣ်န့ၣ်, နတဲတသ့လၢၤဘၣ်န့ၣ် လဲၤလီၤပသံအပျ့ၤဒုးဘ့ၣ်ဘ့ၣ်, တဖးအုၣ်ဒ်သိးဒီးဒီကါသၣ်န့ၣ် နခိၣ်သးဃံဆူၣ်န့ၣ်, အတၢ်က့ၤထီၣ်လၢမူခိၣ်တလီၤဆီတဒါလဲၤဝဲကၠီဘၣ်, ဝဲတဘျီန့ၣ်တၢ်ကိးယၤ, အတၢ်ဟဲထီၣ်လူၤလံနၤဧၢ, အတၢ်ဟဲထီၣ်လူၤန့ၣ် ဟဲထီၣ်ညါမးဂီၤငါဂီၤငါ ပှၤခီၣ်ဒ်န့ၣ်လဲၤညါမး ဒီခွီဒီခွီဒီခွီန့ၣ် ပှၤဖးပျဲၢ်ဟ့ၣ်သံထီၣ်မံၤတၢ်လိၣ်ညါလၢၤဘၣ်နၤ ဖးပျဲၢ်အပၢ်အီၤလီၤက့ၤထံတၢ်ထံပီသ့ၣ်ညါမးနၤ ဟဲက့ၤထီၣ်စံာ်တဖိညါမး ဃီခါဃီခါ ဟဲက့ၤစံာ်ဒီးစံာ် စံာ်ဒီးစံာ်န့ၣ်, စံာ်ထီၣ်ဝဲလၢတၢ်လူၤခိၣ်ဘၣ်နၤ, တၢ်ပိာ်မုၣ်သၢဂၤန့ၣ် ဟဲလူၤညါမး ဒ့ခွံဒ့ခွံဒ့ခွံန့ၣ်, ပှၤဖးပျဲၢ်စံာ်ထီၣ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 ်တဘျီဖိန့ၣ် ဝ့ၢ်ဒီးမုၢ်ဒီးကလီၤနုာ်လီၤနၤ ဖးပျဲၢ်ထီၣ်ဝဲလၢသ့ၣ်ခံန့ၣ် ကီငါကီငါ ဝ့ၢ်မ့ၢ်ထၢၣ်အမ့ၢ်မီၢ်သ့ၣ်ညါမး ကၠီချုးလၢၤဘၣ်, အဝဲကၠီဝဲချုးလီၤဒီတဘ့ၣ်ဒီး အချံအပျၢ်လီၤ, အထၢၣ်ဖိမီၢ်ဖိလီၤဒုး ဝ့ၢ်ထီၣ်လၢသ့ၣ်ခံကရီဒါယဲဒုးထီၣ် ဒုးထီၣ်တချုးဘၣ်နၤဧၢ, ဖးပျဲၢ်ပျၢ်လီၤက့ၤဖဲန့ၣ်ထီၣ်ဝဲလၢသ့ၣ်ခံနၤ သ့ၣ်တခိၣ်န့ၣ် တၢ်တဲဝဲ ဘျၢစတြ့ မ့ၢ်ထီၣ်ဝဲပိာ်ဖးကလဲၤသ့ၣ်ညါမးနၤ, အဝဲထီၣ်ဝဲတုၤတဘျီဒ်န့ၣ်, မ့ၢ်တဲလၢဖုန့ၣ် ပှၤဖးပျဲၢ်ကသါညါမးကူၣ်နံၤ, ကူၣ်နံၤနၤ ကွၢ်လီၤဝဲတၢ်န့ၣ်, ကွၢ်ဒီးတဘျီဖိဒီး ပီထီၣ်ဝဲပာ်, ပီဆ့ၣ်နီၤခံထံၣ်တုၤလီၤလၢသ့ၣ်တြၢ်ပူၤလဲၣ်, တၢ်ပိာ်မုၣ်သၢဂၤန့ၣ် ဟဲတၢ်န့ၣ်, ဟဲကိးညါမး အလူၤနၤ အတၢ်လူၤနၤလူၤနၤလီၤဒုး ပှၤဟဲနၢတၢ် ပှၤပှၤသၢဂၤန့ၣ် ပှၤနၢတၢ်ဖးန့ၣ်ဧါ အတၢ်နၢတၢ်ဟဲနၢတၢ်ဘၣ်လီၤဒုး ပှၤဟဲထံၣ်လၢဟု, အတၢ်အိၣ်လၢသ့ၣ်ခီၣ်ထံးန့ၣ် ပှၤဖးပျဲၢ်ကွၢ်လီၤဒုးဖု မၤဆၢဖုနၤ ဝဲတၢ်ပိာ်မုၣ်သၢဂၤဒုးလီၤလီၤကွံနီတဘျီဝဲလီၤ, ဝဲလီၤပျံၤလီၤဖုးအန့ၣ်, ကွၢ်ဒီးတၢ်ပိာ်မုၣ်သၢဂၤန့ၣ် ဖုတလးဧၢ, ကစၢ်ကျီဘၣ်ဝဲဒၣ် မဲာ်ဆွဲးလီၤခီဆွဲးလီၤ စုမဲာ်ဖးထီခီမဲာ်ဖးထီနၤ, အတၢ်သီဆ့မိၢ်ဝါတရၢန့ၣ်ဒုးဆ့မိၢ်ဝါလီၤ တၢ်မ့ၢ်သးဆ့မိၢ်ဝါတရၢန့ၣ်ဒုးလၢဖုရံမုၢ်ကၠိလံအသ့ၣ်ညါဘၣ် ဟူးသံဃာ်သံဒုးဝါဒုးဝါဒံး တခွ့တခွ့တခွီန့ၣ်, ပှၤဖးပျဲၢ်ကွၢ်ဝ့ၢ်တၢ်ပိာ်မုၣ်သၢဂၤန့ၣ်နၤ အတၢ် ဆ့ရ့ရၣ်အါဒၣ်ဝဲထၢၣ်ဖိမီၢ်ဖိန့ၣ်, မ့ၢ်မ့ၢ်ဧါ မ့ၢ်မ့ၢ်ထံဧါ မ့ၢ်သ့ၣ်ညါဘၣ်နၤ ကူၣ်ဝံၤဝဲမၤဟးဂူာ်မၤဟးဂီၤဆံဘဲဘၣ်ဂ့ၤ မ့ၢ်ထံၣ်တၢ်အီၣ်တၢ်အီသ့ၣ်ညါဘၣ်နၤ အီၣ်ဝဲလၢကၠီ ဝဲမၤဟးဂီၤဝဲဝံၤန့ၣ်, နတၢ်တဲဝဲတၢ်ဝဲလၢအကျါတဒုန့ၣ် ကဟဲထီၣ်လၢသ့ၣ်ခံနၤဧၢ, ထံၣ်ဝဲစီၤကျ့ဒီးအိၣ်လၢသ့ၣ်ခံန့ၣ်, အတၢ်ကဟဲထီၣ်နၤ, အတၢ်ကဟဲထီၣ်လီၤဒ်န့ၣ်, လၢသကိးဖဲန့ၣ်ခံဒုန့ၣ်မး ဒ်သိးဒီးတဲဝဲတစိၤအံၤလၢသု, ဘၣ်ဒီးလၢလံလၢကျိာ်န့ၣ် ကတဲဝဲအၢ ဘၣ်ဒီးပှၤတဂၤဒုးတလိၣ်မၤဘၣ်မုၢ်ဆါခီန့ၣ် ပကမၤလၢခဲမနၤကမၤ ကိးထံဒုးအီၣ်ဘၣ်ထံဟံးမး ဝဲသးပှၢ်တဲဝဲ မၤဘၢဘၢ မၤဘၢဘၢ ဒိးမုၢ်ဘှၢ် မၤဘၢဘၢဒီး လၢလံကျိာ်န့ၣ် တဲလိာ်သးနၢ်ပၢၢ်တၢ်လီၤ စီၤကျ့ဒီးနၢ်ပၢၢ်နီတဖျၢၣ်လိၤ, တဘျီဖိဒၣ်တၢ်စံၣ်လီၤ ခံခံကဒၢလီၤမးနၤ, ခံဝဲန့ၣ် ခီၣ်ဒ်လဲၣ်ဒ့ခွံဒ့ခွံဒ့ခွံန့ၣ်, စီၤကျ့ကဒီးဒုးပှၤစံၣ်လီၤတဘူၣ်လၢတနၤညါဒုး ပှၤဒွးဒုးအ ဟဲပလီၢ်ဘဲကီၢ်ဒုးကီၢ်တကဲလၢၤဘၣ်, တၢ်မ့ၢ်သးဒုးဘၣ်ကီၢ်န့ၣ်ဆူၣ်လီၤနၤဧၢ, ဘျီန့ၣ် အဝဲန့ၣ်ခီဝဲဒၣ်တၢ်ခီ ခီခီခီဒီးဟဲဖဲဆါဒုးကီယံာ်လီၤ, ကီကီကီ ဘၣ်တုၤလၢမုၢ်ဟါတုၤဖဲန့ၣ်ဃု နၣ်ရံၣ်ဘျဲၣ်ဘျဲၣ်လီၤန့ၣ် နမုၢ်ခံးလီၤတုၤန့ၣ် ပှၤ တၢ်ဘံအဃိန့ၣ်တဲတသ့လၢၤဘၣ်နၤဧၢ, တၢ်ဟဲသီၣ်ညါမးဃီဃါ ဃီဃါနၤ, ဟဲဘူၣ်ထီၣ်ဘူၣ်ထီၣ်လါဒုးကပီၤလီၤဆဲးခိၣ်ထံထီၣ်ဆံလီၤ, တမ့ၢ်လါဒိၣ်လါပှဲၤဘၣ်နီၤ, တၢ်မ့ၢ်သးဒုးလါဒုးကပီၤလီၤလီၤ. အဝဲဟဲဘူၣ်ထီၣ်ဘူၣ်ထီၣ်တုၤန့ၣ် စီၤကျ့ဒီးကွၢ်လီၤဝဲဖုသလးဧၢ, နပာ်အၢထီၣ်လၢတၢ်ပိာ်မုၣ်သၢဂၤလံနၤဧၢနၤ, ပှၤလံတကံလီၤနၤဧၢ. တဘျီန့ၣ် ပှၤမ့ၢ်တဲလၢဖုၣ်န့ၣ် နတၢ်ပိာ်မုၣ်သၢဂၤန့ၣ် တဘျီဒီးဟဲထီၣ်လၢသ့ၣ်ခံလံနၤဧၢနၤ, ဟဲထီၣ်ညါမးဃီဃါဃီဃါနၤ, သ့ၣ်တခိၣ်န့ၣ် ပှၤဖးဒိၣ်ဖိညါက့နၤ ကဘၣ်ဝဲခံဖီဟုန့ၣ် ဟဲထီၣ် ဟဲထီၣ်ညါဃီဃါဃီဃါ စီၤကျ့ဒီးပှၤ စီၤကျ့ဒီးခးလီၤလၢပျၢၤလံ, စီၤကျ့ဒီးခးလီၤလၢပျၢၤန့ၣ် ဆူ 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 ဝါ တၢ်တဲဝဲချံဘၣ်ဒီးကးနီတမံၤလိာ်, စီၤကျ့ဒီးကွၢ်ထံကွၢ်ထံဝဲ, ဒီးတၢ်သၢဒုသၢဂၤအံၤဘျဲၣ်နၤ, ကခးမးလၢကချံၣ်ကပျၢ်ဒီးအခိၣ်ကၠူကနၣ်အံၤဒီး တဘၣ်အံၤ တဘျီန့ၣ် စီၤကျ့ဒီးန့ၣ်နီၣ်ဘၣ်လၢ အပၢ်တၢ်ကတိၤနၤဧၢ, အပၢ်န့ၣ်တချုးသံနၤတၢ်မၤလီၤဖိခွါဧၢ, တၢ်လၢခူပူၤပှၢ်ပူၤန့ၣ် တၢ်အိၣ်ဒီးတၢ်ဒူဒီးတၢ်ကိၢ်, တဘျီတခီၣ်န့ၣ် နမၤလၢကျိလၢဝး မ့ၢ်တသ့မ့ၢ်တဘၣ်ဘၣ်န့ၣ် နကဘၣ်သူလၢပၢ်ဒီတဘ့ၣ်န့ၣ်, ဒီတဘ့ၣ်န့ၣ် ကဲဝဲဒီးတၢ်သူတၢ်ပှီၤဒီးနီၤ, ပှၤစီၤကျ့ဒီးနီၣ်ဘၣ်လၢအပၢ်တၢ်ကတိၤ စီၤကျ့ဒီးထးအုးထီၣ်ဝဲအပၢ်ဒီဘ့ၣ်လံနၤဧၢ, စီၤကျ့ဒီးထးအုးထီၣ်ဝဲအပၢ်ဒီဘ့ၣ်န့ၣ်ဝံၤန့ၣ်, လၢဟဲထီၣ်ဘူးကတုၤ ဘၣ်ဝဲပှၤတချံခံချံနီၤ စီၤကျ့ဒီးဖးလီၤခိၣ်သးခဲန့ၣ် ဝဲတၢ်မံပှၢ်ဖဲန့ၣ်ဘိလီၤတၢ်ညါ ရ့လီၤဖဲန့ၣ်ဒုး, အဝဲတဂၤဟဲထီၣ်ဘူးကတုၤ စီၤကျ့ဒီးဖးလီၤခိၣ်သးခဲဘီ, လီၤတဲာ်အဘီ, အိၣ်တ့ၢ်တဒုဒီး, အိၣ်တ့ၢ်ဒုကွၢ်ဝဲ, ဖုတလး, အဝဲကိးညါ, ဟဲထီၣ်ဝဲဘူးဘူးတဘူးဒီး ဟဲထီၣ်ဝဲဒီးစီၤကျ့ဒီးဖးလီၤယံာ်လီၤနၤဧၢ ဆိကမိၣ် တဘျီန့ၣ် စီၤကျ့ဒီးကွၢ်, ဟဲထီၣ်မ့ၢ်ဘူးဒီးကဘၣ်ကျီယံာ်လီၤ လၢန့ၣ်ဒုးဟဲထီၣ်တဘူးလၢၤဒီး, တဘျီဖိန့ၣ်က့ၤက့ၤစံၣ်လီၤဃီလၢဘူး, ကွၢ်ဝဲသကိးတၢ်သံ, ခိၣ်သးခံသဲးဖးခံခီနၤ, တၢ်မုၢ်ဝါတမီၢ်န့ၣ် ကွၢ်တၢ်သဲးခံန့ၣ်မးမး, အဝဲဒ်သိးဒီးသးထီၣ်တၢ်ပိာ်စ့နၤ, သးထီၣ်တၢ်ပိာ်စ့ ဟဲထီၣ်ဘူးဘၣ် ဟဲထီၣ်စီၤကျ့ဒီးဖးလီၤခိၣ်သးခံလီၤ ဘျီန့ၣ်အဝဲက့ၤစံၣ်ဒီး, က့ၤစံၣ်ခီဒ့အိၣ်ပဲငဲပဲငဲပဲငဲ က့ၤစံၣ်ခံကဒၢလီၤ, မးနီၤ စီၤကျ့ဒီးကွၢ်ထွဲခံ, လၢအံၤန့ၣ် ကပၢ်ဒီတဘ့ၣ်မး, ဟါ, တသ့ၣ်ညါဒီး, မ့ၢ်သ့ၣ်ညါဒီးကပၢ်ဒီတဘ့ၣ် ကကျီတၢ်နကွၢ်ဘူးဝဲလဲၣ်, စီၤကျ့ဒီးတဘျီညါသးနၢၤကဲယံၤနီၤ, လၢကပၢ်ဒီတဘ့ၣ်ဟီနၤဧၢ ပာ်လီၤသးဒ်ဒိၣ်ပိာ်ခွါဒ် ဘၣ်မီၢ်မီၢ်ယၤဒ်မၤနီတမံၤဝဲလဲၣ်, စီၤကျ့ဒီးခီတၢ်နၤ ခီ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  မုၢ်ဝါဒီးဖးပျဲၢ်ကးအံၤလီၤလၢသ့ၣ်ခီၣ်ထံးန့ၣ်, ကွၢ်ဝဲ, တၢ်မနုၤခံဒုလီၤ, အတၢ်ဆူၣ်ထီၣ်ဒ်ယူၤလီၤဂာ်ပိာ်စၢ်ပှၤကညီဒ်ပှၤကညီ တၢ်မ့ၢ်သးတၢ်ဝံတၢ်နါဝဲတသ့ၣ်ညါသ့ၣ်ခီၣ်ဝဲဘၣ်န့ၣ်, ဖးပျဲၢ်ကွၢ်ဝဲအတၢ်က့ၤစံၣ်ဒု က့ၤစံၣ်တဒုတနၤခီလီၤအိၣ်နၤ ကဘၣ်လူၤ, မ့ၢ်တလူၤဘၣ်ဒ်လၢခံဒု ကမၤကဒီးယၤလီၤပှၤအံၤ, ဝဲဖးပျဲၢ်လူၤနၤတဘျီညါ သ့ၣ်ညါလူၤအီၤဆၣ်ဖိကီၢ်ဖိလၢၤဘၣ်, ဖးပျဲၢ်လူၤပံအဝဲတၢ်ခီလီၤတခါန့ၣ် က့ၤဒီးက့ၤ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 န့ၣ် ပှၤတၢ်က့ၤဝဲဒုကတလၢလၢ 2 နၣ်ရံၣ် 3 နၣ်ရံၣ်ယါနၤဧၢ, နကဘၣ်လၢမုၢ်ဟဲထီၣ်ဖးထီလံ ဖးပျဲၢ်လဲၤထံၣ်ဝဲလၢ လ့ဖးတီၢ်ဖဲန့ၣ်တပူၤနၤ, လဲၤကွၢ်ဝဲဟ့ၣ် အတၢ်ခီလီၤက့ၤလီၤလၢ လ့ပူၤလီၤဒုလဲၤဝဲတဘူးလၢၤဒီး, လဲၤတဘူးလၢၤဘၣ်နၤ, လ့ပူၤတၢ်ခံဆူၣ်ယါဒ်လဲၤဘူးဘၣ်နၤ, တမံၤဂ့ၤတမံၤဂ့ၤ ကကထီၣ်အိၣ်ခိးလၢလ့ခိၣ်ဒူ လ့ခိၣ်ထီအံၤ, ဖးပျဲၢ်ကွၢ်ဝဲသ့ၣ်ဖးထီဖဲန့ၣ်တခိၣ်န့ၣ် ဘျၢဆှံယံာ်လီၤ, အဝဲထီၣ်တ့ၢ်ဝဲဒၢဖိကၠီလၢသ့ၣ်ခံတဖျၢၣ်ဃ့ဝဲလၢမးမးနၤ တၢ်ပလီၢ်ဂ့ၤန့ၣ်တၢ်အိၣ်ဝဲ ဒိးအဝဲခဲမနၤဒုတၢ်ကကဲထီၣ်သးကလဲၤကလီၤသ့ၣ်ညါဘၣ်, အဘျီနၤမွဲန့ၣ်တၢ်အီၣ်တၢ်အီတအိၣ်လၢၤဘၣ်, ဟဲဖဲလီၤဘဲဘျီန့ၣ်န့ၣ် ဟးဃုအီၣ်က့ၤလီၤသ့ၣ်ဒုးဝးပျိၤတကွံမံၤတကွံသၣ်တကွံဘျုးတကွံယီၤတရၢန့ၣ် အီၣ်ဒၣ်သ့ၣ်ဒုးဝးပျိၤန့ၣ်, ဒီးအီၣ်အီၣ်ဒီးဟဲဖဲဒုးကးယဲၢ်နၤ မ့ၢ်တဲလၢဖုၣ်န့ၣ်, တဘျီန့ၣ် မုၢ်န့ၣ်တချုးဟါမးန့ၣ်, အဝဲထီၣ်က့ၤဝဲလၢသ့ၣ်ခံန့ၣ်, အဝဲထီၣ်လၢသ့ၣ်ခံတဘျီန့ၣ် ပှၤဖးပျဲၢ်ချၢဃံဒီးမၤလီၤဒီတဘ့ၣ်လီၤနၤ, စုဒ့လိၤဒီးချၢဃံဒီးဒီတရီ စုဒ့လိၤန့ၣ်ဒီ, မ့မ့ၢ်လၢဒ်သိးလၢအဝဲအချံအပျၢ်တရၢန့ၣ် ပာ်ဝဲတၢ်ကပၤဖဲန့ၣ် ဖးပျဲၢ်ခီဒၣ်ဘှံးယုၢ်ကျါ နကနၣ်တဘ့ၣ်အဖိန့ၣ် ပှၤမုၢ်ဟါလီၤတုၤ 6 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်သ့, လ့ပူၤန့ၣ်တၢ်ကိးပသူသီၣ်ညါ, တဘ့ၣ်အဖိန့ၣ် ပာ်အၢၣ်လီၤဟံးတၢ်ဝဲနၤ ဝ့ၢ်ပှၤကိးပှၤကညီတရၢန့ၣ်, နဟဲထီၣ်ညါမးဖဲန့ၣ် ပှၤစီၤကျ့ဒီးကွၢ်န့ၣ် ဟု အတၢ်အိၣ်မၤဂၤလၢအဆံညါနၤဧၢ, ဝ့ၢ်, ဖုမၤဆၢဖုနၤ, ဟ့ၣ်, ဖုတလးကစၢ်မနုၤလီၤ, အဝဲကွၢ်ကွၢ်လၢအကျါန့ၣ် အဝဲထံၣ်ဝဲဒၣ်ဒုန့ၣ် တၢ်မုၢ်ပှၢ်တဘိန့ၣ်လီၤမုၢ် မဟါကၢန့ၣ်, ဒၣ်ဝဲဒၣ်ဝဲ, တဘျီန့ၣ်မ့မ့ၢ်လၢသ့ၣ်ခီၣ်ထံးတရၢန့ၣ် တဲတသ့လၢၤဘၣ် တၢ်ဟးလူၤနၢတၢ်နၤဧၢ, ပှၤကူပှၤကညီပှၤဟဲလီၤဘၣ်လၢတၢ်လီၢ်တၢ်ကျဲန့ၣ် အဝဲသ့ၣ်ညါကဒီးဝဲက့ၤ, ဟးလူၤနၢတၢ်နၤ, လူၤနၢလူၤနၢထံၣ်ထီၣ်ဝဲန့ၣ် အတၢ်အိၣ်လၢ သုးခံန့ၣ် ပှၢ်တရၢန့ၣ်ကိးညါမး တၢ်ဘ့ၣ်အဖိန့ၣ် ဟဲထီၣ်လံ, ဟဲထီၣ်န့ၣ် ဝဲစီၤကျ့ဒီးနာ်က့ခံဆ့ၣ်နီၤခံတုၤလီၤယံၤဘၣ်နီၤ, ဝဲမ့ၢ်ထီၣ်ဖးထီပယီၤယၤ, ဟ့ၣ်အံၤ ဒီးကစၢ်ကျီဘီဧၢ, တၢ်တရၢအံၤဒီးဟဲထီၣ်အိၣ်လၢအဒုလၢအဆံးဒီး တကျီတကဲလၢၤဘၣ်, တၢ်မ့ၢ်သးဒုးပှၢ်လၢတၢ်ပျံၤတၢ်ဖုးဖီခိၣ်ဒုး ဘၣ်ပာ်ဆူၣ်ထီၣ်သးအံၤလီၤနၤ, တဘျီန့ၣ်လၢဟဲထီၣ်ဘူးကတုၤန့ၣ် စီၤကျ့ဒီးကျီညါ ဆွံၣ်ဆွံၣ်ဆွံၣ် လီၤတၢ်အဲၣ်တဒု ဆွံၣ်ဆွံၣ်ဆွံၣ် လီၤတၢ်အဲၣ်တဒု စီၤကျ့ဒီးကျီဒီးကျီ ကျီဒီးကျီနၤ, ဟဲထီၣ်ဘူးကတုၤကျီလီၤတၢ်အဲၣ် ဟဲထီၣ်ကဒီးကျီကျီနၤ ပှၢ်လီၤဘှံးဘၣ်နၤ တၢ်တဲဝဲစီၤကျ့ဒီးန့ၣ် ကျီဒီးကျီ ကျီဒီးကျီတပျ့ၤ တပျ့ၤတပျ့ၤန့ၣ် ပှၢ်တၢ်တရၢန့ၣ် မ့ၢ်အိၣ်ဝဲဖဲန့ၣ် နွံဒုအဃိးဒုအခွံဒုအဒုအဆံအသ့ၣ်ညါမးနၤ စီၤကျ့ဒီးကျီမးန့ၣ် တနၢ်မုာ်လီၤနၤ, တၢ်တရၢန့ၣ်သံလၢာ်ကၠီယၤ, သံန့ၣ် တနီၤနီၤန့ၣ် သီတၢ်အဲၣ်ခံကုာ်သၢကုာ် တနီၤနီၤန့ၣ် ဟဲဖဲဖျိသွံၣ်ဖျိပှံာ်လီၤလး, ခိၣ်သးဃံတအိၣ်တနီၤနီၤန့ၣ် စုတူာ်ခီၣ်တူာ်နၤ စီၤကျ့ဒီးကျီဒ်စ့ယၤဝဲန့ၣ် တနၤတီၢ်ပူၤန့ၣ်, တုၤမ့ၢ်တဲလၢဖုၣ်န့ၣ် တုၤလၢမုၢ်ဝါန့ၣ် စီၤကျ့ဒီးစံၣ်လီၤထံန့ၣ် ကွၢ်ဝဲ, တၢ်တရၢသံမး ဘံဘူစၢၤသၢကလးပာ်ယၤ စီၤကျ့ဒီးလဲၤကွၢ်လၢလ့ပူၤန့ၣ်, ကွၢ်ဒီး ဘၣ်ဒီးတၢ်အံၤဒုးတအိၣ်လၢၤဘၣ်နၤ မ့ၢ်အိၣ်ဒုးကဘၣ်ဟဲထီၣ်ဒံးတၢ်ဖဲပနၢ်န့ၣ်, ဖးပျဲၢ်ဒိၣ်ဝဲဒီးဆိခံတခံန့ၣ် လဲၤလီၤလ့ပူၤန့ၣ်, စုဒ့လီၤဒုးကၠီၣ်တဒီက့ၤလီၤ ပာ်အၢၣ်ဒီးလၢမဲာ်ညါတဂ့ၤ, ပာ်အၢၣ်ဒီးဒုးဆဲးက့ၤလီၤနၤ အဝဲလဲၤလဲၤလဲၤလီၤဝဲတဘံယၤအဃိန့ၣ် တုၤဝဲလၢတၢ်ကအီၣ်လၢလ့ခၢၣ်လၢကၠးနီၤလီၤန့ၣ် ကွၢ်န့ၣ် အဝဲဖုးမးဆၢပူၤန့ၣ်, ထံၣ်ဝဲပှၤကူပှၤကညီပှၤခိၣ်သးဃံအဃံတရၢန့ၣ် ပှၤအိၣ်မးတဖျၢၣ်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 ဒီးပှၤစုဃံခီၣ်ဃံန့ၣ်, စီၤကျ့ဒီးသ့ၣ်ညါဝဲအပှၤတၢ်တရၢဒ်အီၣ်ပှၤကူပှၤကညီနၤဧၢ, သးမ့ၢ်တကျီလၢသးဘၣ်ဒုး ဘၣ်ဒီးသးဒုးသးခိၣ်သးဃံကိးအိၣ်တ့ၢ်ဖဲလံ, ဝဲစီၤကျ့ဒီးမၤဘၣ်ဘၣ်နၤဧၢ, တထံၣ်န့ၢ်တၢ်နီတမံၤဘၣ်, တဘျီန့ၣ်အဝဲဟဲက့ၤထီၣ်လၢလ့ခိၣ်ဒုန့ၣ် ဟးကွၢ်တၢ်ယၤခီယၤခီဝဲ, တၢ်လဲၤဆူညါဒုး စ့ၢ်ပံးလၢၤဘၣ်လၢနၤ, တၢ်မ့ၢ်သးဒုးကဘၣ်လဲၤနၤ ကတိၤနၤကပှၤတဝီသ့ၣ်မနုၤလဲၣ်သ့ၣ်ညါမးနၤ အဝဲလဲၤ အဝဲလဲၤဝဲဖဲန့ၣ်တတီၤဖိဒီး, လဲၤတတီၤဖိန့ၣ်တထံၣ်တၢ်နီတမံၤ တထံၣ်လၢတၢ်လီၤတိၢ်လီၤဆီလၢၤဘၣ် ဆၣ်ဖိကီၢ်ဖိမးတထံၣ်ဝဲဘၣ်, တဘျီန့ၣ်စီၤကျ့ဒီးကွၢ် တဘၢတဘၢကၠီဘၣ်, တဘျီန့ၣ်ဖးပျဲၢ်ဃာ်လီၤခံဒီး ဟဲက့ၤလၢလီၤခံနၤ ဟဲက့ၤဒီးဟဲက့ၤ ဟဲက့ၤဟဲက့ၤ မ့ၢ်တဲလၢဖုၣ်န့ၣ် ဟဲက့ၤမံတ့ၢ်တသီ တၢ်တသီကျဲန့ၣ်န့ၣ် တၢ်တမၤတံာ်တၢ်နီတမံၤဘၣ်နၤ လၢဟဲက့ၤမံတ့ၢ်ခံသီတသီန့ၣ်, ဟဲက့ၤမံတ့ၢ်ဝဲခံသီတသီန့ၣ် ဟဲက့ၤဝဲသ့ၣ်လၢအဂၤတခိၣ်က့ၤ, ဟဲက့ၤသ့ၣ်လၢအဂၤတခိၣ်န့ၣ် ပှၤဖးပျဲၢ်ထီၣ်ဝဲလၢသ့ၣ်ခံနၤ, တ့ဝဲဒဲဖိကၠီၤကၠါနၤ နကနၣ်မုၢ်နၤခီန့ၣ် ပှၤတၢ်ဟဲသီၣ်ကဒီးဒ်နၤဧၢနၤ ဒူ ဒူ ဒူန့ၣ်, စီၤကျ့ဒီးကနၣ်ဝဲအ့ ဟ့နၤတၢ်မနုၤဟးသီၣ်ဒူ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 တခါလဲၣ်နၤ လၢဟဲလၢညါတဘျီဒီးတၢ်သီၣ်ဃီမုၢ်ဃီဃါသီၣ်ဒူဒူဒါဒါဒီးတၢ်မနုၤတဘျီလဲၣ်, ဝဲစီၤကျ့ဒီးထီၣ်အုးထီၣ်ဒီးစှ့ တဘျီညါတၢ်လဲၤခီဖျိလံနၤဧၢ, အပၢ်ဒီတဘ့ၣ်န့ၣ် နၢ်ဝဲဘူးလံနထံဧါ, နၢ်ဝဲလၢတၢ်အိၣ်ဒီးကၠိကမီၤညါန့ၣ်သ့ စီၤကျ့ဒီးတခွ့လီၤလၢ ဟီၣ်ခိၣ်လိၤန့ၣ်ယိ ဝဲစီၤကျ့ဒီးတခွ့လီၤန့ၣ် တဲတသ့လၢၤဘၣ်, နကနၣ်တဘ့ၣ်အဃိန့ၣ် တၢ်ဟဲညါဒီး ဟဲဘူးထီၣ်ဘူးထီၣ်ဘူးထီၣ် စီၤကျ့ဒီးဒုးပာ်လီၤသးပၢၢ်ထီၣ်တဂ့ၤ, ပၢၢ်ထီၣ်ဒုးမ့ၢ်ဘၣ်ကျီကျီက့ၤလီၤနၤ တဘ့ၣ်အဃိန့ၣ် စီၤကျ့ဒီးကွၢ်တၢ်ပၢၢ်ထီၣ်န့ၣ် စီၤကျ့ဒီးဖုးမၤဆၢဖုးနၤ, အတၢ်ပၢၢ်ထီၣ်လၢတၢ်ဖးဒိၣ်တဒုနၤ, တၢ်ဖးဒိၣ်တဒုန့ၣ် ပှၤဆၢထၢၣ်ဒုးဖးထီဖိညါကဘၣ်လၢပှၤပ့ၤ 10 လၢန့ၣ်ညါနၤဧၢ စီၤကျ့ဒီးကွၢ်တၢ်မဲာ်သးချံဒုးအိၣ်ညါမးဂီၢ်အု ကလးနၤ, တဘံယၤဖိလီၤနၤဧၢ, တၢ်ဟဲဘူးထီၣ် ဘူးထီၣ်ဘူးထီၣ်နၤ ပှၤ စီၤကျ့ဒီးဒုးအ့ဟ့နၤ ကတပှၢ်တၢၢ်က့နၤ, စီၤကျ့ဒီးကျီဝဲတၢ်တဒုန့ၣ် ကျီဒီးကျီ ကျီ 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 မုၢ်ဒ့ဟါဒီးတၢ်ဒ့ဒိၣ်ထီၣ် ကျီမ့ၢ်လီၤ ကျီ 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 မုၢ်ဒ့ဟါဒ့ဒိၣ်ထီၣ် ဒ့ဟါဒ့ဒိၣ်ထီၣ်နၤ ကျီဝဲန့ၣ် နတၢ်မ့ၢ်ရၤအံၤတထံၣ်တထံၣ်န့ၣ် ကိးပသူက့ၤလီၤ ဝဲကျီဝဲန့ၣ်အတၢ်လီၤဃံၤ လီၤဃံၤန့ၣ် ပှၤတဘံယၤဖိဒီးဂၢၢ်ထီၣ်န့ၣ်က့ၤလီၤနၤ, ကျီဝဲန့ၣ်အတၢ်လီၤဃံၤ လီၤဃံၤတဘံယၤဖိဒီးအတၢ်ဂၢၢ်ထီၣ်န့ၣ်, တၢ်တဲဝဲတပျ့ၤတပျ့ၤန့ၣ် မုၢ်ဘူးကဝါနၤဧၢ, စီၤကျ့ဒီးကွၢ်ဟ့, တၢ်တဒုဒု ဒ့ကျီဒ့ဒိၣ်ဒီး ဒ့ကျီဒ့ဒိၣ်ဒီး မၤဒ်လဲၣ် တဘျီန့ၣ် အဝဲနီၣ်ဘၣ်လၢပှၤသူၣ်ပှၤသးပှၢ်တၢ်ကတိၤနၤဧၢ နီၣ်ဘၣ်လၢပှၤသူၣ်ပှၤသးပှၢ်တၢ်ကတိၤန့ၣ် ပှၤသးပှၢ်န့ၣ် တၢ်လၢညါဖိဒံဖိသၣ်ခါမိၤဆိသ့ၣ် တၢ်ကတဲန့ၢ်ဝဲက့ၤအသး, တၢ်လၢခူပူၤပှၢ်ပူၤမ့ၢ်တိဝဲတၢ်ဒူတၢ်ကိးဒ်သိးလၢ ကျီတသံကျီတနုာ်လၢတၢ်ကၠိတၢ်ကမီၤဆူၣ်, လၢခးလၢကျိလၢဝးသ့ၣ်ဂ့ၤတဘၣ်နီတမံၤဘၣ်, ကျီလၢဃဲၤလၢဒီလၢတၢ်ကၠိတၢ်ကမီၤအိၣ်သ့ၣ်ဂ့ၤတဘၣ်နီတမံၤဘၣ်န့ၣ် နကဘၣ်ဆဲးလၢခံပူၤနၤဧၢ နမ့ၢ်ဆဲးလၢခံပူၤန့ၣ် ရံဘၣ်ခီလီၤ, နကဘၣ်ဆဲးလၢဝးပီန့ၣ်, လၢဝးကလုာ်လၢဝးဒီဘိန့ၣ်, စီၤကျ့ဒီးနီၣ်နီၣ်ဝဲ အီအီ အီအီ လၢန့ၣ်ဟါန့ၣ်, စီၤကျ့ဒီးကျီဖဲန့ၣ်တဘျီဖဲန့ၣ် ပှၢ်လၢနဒုန့ၣ်ရံဂ့ၤန့ၣ်, မုၢ်နၤခီန့ၣ်မုၢ်နၤခီယလီၤ တၢ်မ့ၢ်သးထံၣ်ဒုးထံၣ်ဒၣ်ယဲနီၤ. စီၤကျိဒီကျီဒ်ဝဲဖဲန့ၣ်ကပၤန့ၣ် ဝဲဖဲန့ၣ်ကဘၣ်နဲကၠုဒုးခီဒုးန့ၣ်, စီၤကျိဒီကျီန့ၣ် ဖဲန့ၣ်ကဘၣ်တချံဘျဲၣ်ဘျဲၣ်နီၤ. တဘျီဖိန့ၣ်လၢတဒုန့ၣ် အဂုၤဒီးစီၤကျိဒီကျီရံးလီၤ, ရံးလီၤတဘျီဖဲန့ၣ် စီၤကျိဒီကွၢ်ဝဲတၢ်တၢ်ဖဲန့ၣ်ညါညိခီကဆူဒီးကဆူန့ၣ်, စီၤကျိဒီဖှီၣ်ဒီးမး ဖးပျဲၢ်ကိးပသူမး ရံးလီၤဝဲဖဲန့ၣ်ဘီန့ၣ်မးယလီၤ, မဲာ်ကျိၤနါကျိၤအံၤလူဆံးဖီသံလီၤဝဲဖဲန့ၣ်တဘျီဃီန့ၣ်, ကိးမိၢ်ကိးပၢ်စံးမံမူစံးမံမါဝဲချုးလီၤဘျီ, ဝဲစီၤကျိဒီဆ့ၣ်နီၤခါသးမး, ဟ့, ဟ့, တၢ်ဘှံး, ဟူ, ဟ့, တၢ်ဘှံး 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 ဖုတလးဧၢ, အဲၣ်ဒီးတၢ်ဘှံးတၢ်လီၤ. စီၤကျိဒီကွၢ်ဝဲတၢ်ဖးဒိၣ်တဒုန့ၣ်မတၤဒ်လဲၣ် သ့ၣ်ညါသ့ၣ်ခီဘၣ်နၤဧၢ, ဝဲတဘျီန့ၣ် ပှၤတၢ်တဲဝဲ ဝဲတပျ့ၤဖုတၢ်ဒ်န့ၣ် အမုၢ်ဘူးကဝါညါဒီး အဝဲက့ၤထီၣ်ကဒါလၢသ့ၣ်ခံနၤ, က့ၤထီၣ်ကဒါလၢသ့ၣ်ခံနၤ ဝဲဝဲတၢ်လီၤဘှံးလီၤတီၤစ့ၢ်ဒိၣ်အဖီခိၣ်ဒီး ပှၤဖးပျဲၢ်န့ၣ်မံက့ၤလီၤနၤ မံ မံမံန့ၣ်မုၢ်ဝါန့ၣ်န့ၣ်, မုၢ်ဝါန့ၣ်အဘျီဒုး ပှၤဝဲဟဲက့ၤလီၤသ့ၣ်ခီၣ်ထံးန့ၣ် ကွၢ်ဝဲ တၢ်တဒုဒ်မတၤဒုလဲၣ်သ့ၣ်ညါဘၣ်နၤဧၢ, မ့ၢ်တဲပြဲၢ်ဟီ မ့ၢ်ပီတဃာ်ဟီ မ့ၢ်တၢ်မုၢ်ဃာ်ဟီသ့ၣ်ညါဘၣ်. အဝဲဝီၤဝဲလၢအခံတဖၣ်ဒီး တၢ်သံမူသူလီၤဒီး မၤဃုာ်မၤလဲၤကဲဘၣ်နၤ. တဘျီန့ၣ် ပှၤစီၤကျ့ဒီန့ၣ် အဝဲဟဲက့ၤလၢလီၢ်ခံနၤ, ဟဲက့ၤ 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 ပှၤမ့ၢ်တဲလၢဖုန့ၣ် တၢ်ဒီဒီနံၤကျဲန့ၣ် ဟဲက့ၤဒုးတထံၣ်မ့ၢ်တထံၣ်ထံၣ်ဘၣ်, ဟဲက့ၤအီၣ်ဒၣ်သ့ၣ်သၣ်ဝၣ်သၣ်တကွံမုၢ်တကွံသၣ် ဟဲက့ၤအီၣ်ဒၣ်တၢ်တရၢန့ၣ်ဒီး အဟၢဖၢန့ၣ် အတၢ်ကးက့ၤနၤ တနံၤဂီၢ်တနံၤဂီၢ်န့ၣ် မ့ၢ်တဲလၢအဖုန့ၣ် အဝဲဟဲက့ၤမံကဒီးဝဲလၢအကတၢၢ်တနၤနီၤ. ဟဲက့ၤမံဝဲလၢအကတၢၢ်တနၤန့ၣ် တၢ်တဲဝဲဒ်အဝဲဟဲဝဲအသိးက့ၤလီၤ. ဟဲလၢကျဲခါန့ၣ် ကွ့ကလံၤန့ၣ် တၢ်သီၣ်ဝံၤဝံၤ ဝံၤဝံၤနၤ တၢ်ကွ့ပိာ်ပၠးခံန့ၣ်မး. ဒီးတုၤလၢအဝဲဟဲက့ၤန့ၣ် ဟဲက့ၤဝဲလၢကျဲခါန့ၣ် ကွ့ကလံၤန့ၣ် တၢ်ကွ့ပိာ်အခံက့ၤလီၤ. တၢ်မ့ၢ်သးဝဲဒၣ်ပျံၤတပျံၤတၢ်လၢၤဘၣ်, ပာ်အၢထီၣ်တဂ့ၤ ပာ်အၢထီၣ်ဒုးကျီက့ၤလီၤနၤ. တဘျီနၤဝဲကွ့နၤ ကွ့ကလံၤန့ၣ် ကွ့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  မ့ၢ်တဲလၢအဖုန့ၣ် အိၣ်နၤဝဲဟဲက့ၤတိၢ်လၢသ့ၣ်ဖဲန့ၣ်တခိၣ်နၤ, ဒွးသ့ၣ်တခိၣ်ဒုးဘၣ်မဲက့ၤလီၤနၤဧၢ, ဘၣ်မဲ ထီၣ်တဲဝဲဒဲဖိကၠီၤဖျၢၣ်ဃဲ, ထီၣ်တဲဒဲဖိကၠီၤဝံၤန့ၣ် ပှၢ်ဖးပျဲၢ်ထီၣ်ဝဲလၢသ့ၣ်ခံန့ၣ်, တၢ်အံၤဝဲလၢဃံဃံက့ၤလီၤ. တၢ်တဲဝဲသ့ၣ်တခိၣ်န့ၣ်ဒုး အဒ့အတြၢ်ဒုးဖးအါညါနၤ, တၢ်မ့ၢ်သးဒုးဖးထီဖိညါသ့ၣ်တခိၣ်န့ၣ်, နမ့ၢ်ဖီၣ်ဟုခံဂၤသၢဂၤဒုးဝးလီၤ. အဝဲထီၣ်ဝဲန့ၣ် အိၣ်ဃိဒိဃဲ နကနၣ်မုၢ်ဟါလီၤဖဲန့ၣ် 6 နၣ်ရံၣ်န့ၣ် ပှၢ်လၢ တဲတသ့လၢၤဘၣ်နၤ ပှၢ်ဖးပျဲၢ်ကွ့ကလံၤန့ၣ် ကွံကွံ ကွံကွံနၤ, အဝဲကွ့ကလံၤတဘျီညါကွ့ဒိၣ်မးနၤဧၢ, ဘၣ်ဒီးလၢလၢလၢကျိာ်န့ၣ် ကဃ့စ့ၢ်ကီးဒီးကၠိကၠိက့ၤအသု နၤ ဘၣ်မနုၤဃိလဲၣ် ပှၤသူၣ်ပှၤသးပှၢ်ဒုးတဲဝဲလၢပျၢၤလၢညါန့ၣ် တၢ်တမုၢ်နၤခီန့ၣ် ပှၤတကွ့ကလံၤဘၣ်, ပှၤမ့ၢ်ကွ့ပှၤကလံၤန့ၣ် ကဲဝဲပှၤကိးတၢ်အၢတၢ်သီမး, စီၤကျ့ဒီကွ့ကလံၤဖးန့ၣ်လီၤ. ဝဲတၢ်ကွ့ပိာ်အခံနၤဧၢ, တဘျီမနၤတၢ်ပာ်အၢဒီးနၤ ကစၢ်န့ၣ်, အကစၢ်ပာ်အၢဒီးန့ၣ် ပာ်အၢဒီးလၢသ့ၣ်ခီၣ်ထံးန့ၣ်, ဟဲကျဲလၢတပူၤကျါတပီၤကျါယံၤလီၤ. စီၤကျ့ဒီကွၢ်လီၤဝဲ ဝ့ၢ် ပှၤတဂၤတၢ်မဲာ်သးတဖျါနၤ, အတဖျိဒီးခိၣ်ဖျီၣ်ကၠီဃ့တဖျၢၣ်ဒီး, ဒီးပှၤတဂၤမဲာ်သးနၤဒ့တဖျါလီၤဒီး ပှၤစီၤကျ့ဒီကွ့ကလံၤန့ၣ် အဝဲန့ၣ်တၢ်တကွၢ်ထီၣ်တဘၣ်နၤ. စီၤကျ့ဒီကွၢ် မ့ၢ်တၢ်မနုၤလဲၣ်နၤ, တဘျီန့ၣ်စီၤကျ့ဒီတဲကၠိလီၤတၢ်ဒ်နၤဧၢ, မုၢ်ဒုးတၢ်တဲဝဲခံဒုတခံဒံးဘၣ်ဖဲန့ၣ်, တၢ်မ့ၢ်သးတစဲးဖိကဒုကဒုန့ၣ်ထံၣ်တၢ်ဒ်လီၤ. စီၤကျ့ဒီကွၢ်အ့ၣ်ဟ့ၣ်မတၤတဂၤဒီး ဟးဖျိးဒီးခိၣ်ဖျီၣ်လၢမ့ၢ်ဖျဲးတရူးဟါနၤ, စီၤကျ့ဒီကိးကၠိလၢ ဟ့ၣ် မတၤတဂၤလဲၣ်လၢသ့ၣ်ခီၣ်ထံးဝၣ်ခီၣ်ထံး, ကကွ့ကကလံၤ နကွ့ပိာ်ယခံဖျဲး, နပျးတမဲာ်သးဒ်ဧါ. စီၤကျ့ဒီတဲထီၣ်ထံန့ၣ် လၢနတဂၤ တကွၢ်ထီၣ်တၢ်ဘၣ်နၤ. အ့ဟ့ၣ် တဘျီဖိစီၤကျ့ဒီကိၢ်လူၤထီၣ်တၢ်ဖးပျဲၢ်ပာ်ယၤဒီးဝဲဒီကျီန့ၢ်ဝဲသ့ၣ်ဒ့ဖဲန့ၣ်တဒ့န့ၣ် နဲၣ်စုဒုန့ၣ် ကျီန့ၢ်ဝဲသ့ၣ်ဒ့ဖဲန့ၣ် ဖးပျဲၢ်ကွၢ်အါ, ပှၤတဂၤကကဂီၤလီၤပသံလၢသ့ၣ်ဒ့သ့ၣ်, ဖးပျဲၢ်ပာ်ဂီၤလီၤဝဲသ့ၣ်ဒ့န့ၣ် ဘၣ်ယၤခိၣ်သးဃံန့ၣ်ဘီ အတၢ်ဘၣ်ခိၣ်သးဃံန့ၣ် ခိၣ်ကုဖျၢၣ်န့ၣ် ဖျီက့ၤလၢအဂၤညၣ်သံလၢကၠီယၤ, သ့ၣ်ဒ့န့ၣ်ဖျီက့ၤလၢအဂၤန့ၣ် ဝ့ၢ် စီၤကျ့ဒီဖုမၤဆၢပူၤနၤ, ဟ့ၣ်အံၤ, ဒီးပှၤတဂၤကဖျီလီၤပသံသ့ၣ်ဒ့တခါဒုဒီး မ့မ့ၢ်ပှၤကူပှၤကညီမုၢ်ဆ့ၣ်မုၢ်ဂီၤဒု ခိၣ်သးဃံ ကဘၣ်တဘှံးဖျိယၤ တကးဝဲအဃဲဒီး, ဒီးစီၤကျ့ဒီကွၢ်လီၤကဒီးဝဲခိၣ်သးဃံန့ၣ်န့ၣ် ခံသလးဧၢ, ပှၤတဂၤအံၤဒု အဲၣ်ဒိးလီၤပျံၤလီၤဖုးတၢ်လီၤ, အခိၣ်သးဃံန့ၣ် နမ့ၢ်လၢာ်လီၤမတၤလီၤန့ၣ်, ဝဲတဘျီနၤတၢ်ကိးဝဲတန့ၣ် စီၤကျ့ဒီဖုမၤဆၢဖုနၤ ဝဲစီၤကျ့ဒီကိးလီၤဝဲဒီးသံထီမံၤ ပှၤတဂၤမဲာ်သးဘူၣ်ဟဲလၢမ့ၢ်အီၤလဲၤအီၤဒီး, ဝဲပှၤတဂၤကွၢ်န့ၣ်, အဲၣ်စီၤကျ့ဒီကွၢ်လီၤန့ၣ် ဘှ့ၣ်ဖုသလးဧၢ, ပှၤတဂၤတၢ်မဲာ်သးန့ၣ် ချံန့ၣ်အိၣ်ညါမးဂီၤအု, ကလးနၤ မဲာ်စွဲးလီၤခီစွဲးလီၤနၤဧၢ. ဘျီန့ၣ်ပှၤ အဝဲပှံၢ်ထီၣ်နၤ, ပှံၢ်ထီၣ်နၤလၢကိာ်ပသူညါ ဟဲ တရူးဝဲသ့ၣ်တခိၣ်န့ၣ်နၤဧၢနၤ, တရူးဝဲစီၤကျ့ဒီသ့ၣ်တခိၣ်န့ၣ်, ဝဲဖးပျဲၢ်တရူးညါ ရီရီရီ ပှၤဂံၢ်ဆူၣ်တဆူၣ်တုၤလၢသ့ၣ်မးတရူး, အဝဲ တရူးဝဲန့ၣ်နၤဧၢ, ဝဲတရူးဒီးတရူး တရူးဒီးတရူး တရူးတရူးစီၤကျ့ဒီန့ၣ်နၤ ပှၤဟူးမးယီၤယံၤ ယီၤယံၤ ယီၤယံၤ ဝဲတဘံယၤဖိလီၤဒုး ပှၤတတဲဝဲစီၤကျ့ဒီနာ်က့ တၢ်သ့ၣ်ညါဝဲက့ၤနၤဧၢ အပှၤမ့ၢ်သ့ၣ်တခိၣ်ဒီးကကၤလီၤလီၤ တၢ်တရူးထုးပသံဝဲဒံး, စီၤကျ့ဒီ ဖီၣ်ဃာ်ဝဲဒီလၢဃံးဃံး ကဲတံၢ်ဃာ်ဝဲလၢထဲကူက့လၢဃံးဃံးလၢဒ်သိးလၢဒီမ့ၢ်ဖျိးနာ်က့န့ၣ် သုတဖျိးယံၤမး, အဝဲကဲတံၢ်ဃာ်ဒီဒီးစုလၢဃံးဃံးယံၤလီၤ, ဘျီန့ၣ် တရူးဝဲသ့ၣ်တခိၣ်ဒီးကၤလီၤလံနၤ, ကၤလီၤဒ်န့ၣ် စီၤကျ့လီၤတဲာ်ညါ ဘီန့ၣ် ပှၤလီၤတဲာ်န့ၣ် ကိးညါလၢတၢ်အိၣ်ဒီးတပှီၤဖိဖဲန့ၣ်တလိၣ်နၤ, ဖးပျဲၢ်စုတကၤခီတကၤက့ဘၣ် ဘျီန့ၣ် ပှၤတဂၤန့ၣ်ဟဲကီးညါဒီး စီၤကျ့ဒီဂၢၢ်ထီၣ်လၢတၢ်ပျံၤတၢ်ဖုးပူၤယံၤလီၤနၤဧၢ, ပျံၤဒုတပျံၤတၢ်ထဲန့ၣ်ညါဘၣ်, တၢ်မ့ၢ်သးဒ်သးသမူအရ့ဒိၣ်ဝဲ, စီၤကျ့ဒီဂၢၢ်ဒီးစီၤကျ့ဒီကျီညါပှၤတဂၤန့ၣ် ဖီဖီဖီနၤဝ့ၢ်, စီၤကျ့ဒီကျီန့ၣ်န့ၣ် တၢ်တဲဝဲပှၤဖးပျဲၢ်ကိာ်ပသူညါ စီၤကျ့ဒီကျီရုၢ်နၤ, အဝဲဒၣ်စုမဲာ်ထီခီၣ်မဲာ်ထီန့ၣ်, အဝဲဖှီဝဲစီၤကျ့ဒီဒုတဘၣ်ဘၣ် မ့ၢ်ဘၣ်ဒုဘၣ်ဒီးကဘၣ်သီတဲာ်က့လီၤ, တၢ်မ့ၢ်သး ဖှီဝဲစီၤကျ့ဒီလၢစုမဲာ်ဒု စီၤကျ့ဒီဆှီၣ်န့ၣ်နၤ, စီၤကျ့ဒီဒုအပၢ်ဒၣ်မၤလိအတၢ်ကူၣ်ဘၣ်ကူၣ်သ့လၢပှဲၤက့လီၤ ဘၣ်ဃးလၢတၢ်ကျီဒီကျီနး, တုၤလၢတၢ်ကျီဒီကျီနးမၤဝဲသ့ဒု ဒ်သိးလၢတၢ်စီၣ်ယံၤသ့ဒု ကဘၣ်သ့လီၤ အဝဲဖှီစီၤကျ့ဒီတဘၣ်နၤ စီၤကျ့ဒီကျီဒီကျီကျီတဘံယၤဖိနၤ, ကတံာ်တာ်လၢ 9 နၣ်ရံၣ် နၣ်ရံၣ် 10 လၢန့ၣ်နၤ, စီၤကျ့ဒီမ့ၢ်ကဲထီၣ်သးယါလဲၣ်သ့ၣ်ညါမးနၤ ဖးဖးပျဲၢ်တပျုာ်ညါခိးဘီန့ၣ် ထုးန့ၣ်သီတဲာ်ထုးယၤ, ဖးပျဲၢ်ဖုကဲဘၣ်ကိာ်ဘီသီတဲာ်ထုးန့ၣ် လၢနဒုန့ၣ်ရံလီၤ မ့မ့ၢ်နတူတယူၢ်န့ၣ်, စီၤကျ့ဒီကွဲးဝဲ တၢ်တဒုမနုၤလီၤ, ဘၣ်သ့ၣ်ညါဝဲမိၢ်လံမိၢ်ပှၢ်လီၤ, ဘၣ်တဘျီန့ၣ်စီၤကျ့ဒီန့ၣ်ဧါ မၤတသ့မၤတဘၣ်ဘၣ် သ့ၣ်ခိၣ်လီၤကၤလံဒီး, အဝဲဃုထီၣ်က့ၤသ့ၣ်လၢအဂၤတခိၣ်နၤ, ဃုထီၣ်လၢသ့ၣ်လၢအဂၤတခိၣ်လီၤ ယထီၣ်ဝဲပှၢ်မုၢ်နၤခီန့ၣ် တၢ်တမၤတံာ်တာ်နီတမံၤလၢၤဘၣ်နၤဧၢ, ပှၢ်ဒီးဝဲအိၣ်တုၤမုၢ်ဝါလီၤန့ၣ်, မံဒုမံန့ၢ်လၢၤဘၣ်, မံတဘူးက့ဘၣ်နၤ, တုၤလၢမုၢ်ဝါလီၤန့ၣ် ပှၢ်ဝဲဟးကွၢ်ဒီးယၤခီ, ယၤခီ ယၤခီ, ယၤခီနၤ, ဝ့ၢ် တၢ်လီၢ်တၢ်ကျဲတရၢအံၤဒုး ပှၢ်ပှၢ်ဒုးဘၣ်ဒီးမိၤဆိတရၢဒုးတဲလံအီၤယၤလီၤ, လီၤတံၢ်လံနၤ, တထံၣ်ဆးဘီကီးဖီဝဲထံၣ်ထဲန့ၣ် တၢ်အၢတၢ်သီလဲၣ်လဲၣ် ဟဲက့ၤခါဒီး မ့ၢ်ဟဲက့ၤလၢပှၤဒူသဝီဒီး ကိညၢ်တဲဟဲက့ၤဘၣ်လၢပှၤဒူသဝီဘၣ်, ဟဲက့ၤကျဲလၢပှၤဒူသဝီဘၣ် ဟဲက့ၤတဘၣ်လၢၤဘၣ် ဟဲက့ၤကနၣ်စံးနၢ်ကၠိတုၤလၢတၢ်ကွ့ကလံၤလီၤခါဒုးဧါ, ဘၣ်သ့ၣ်ဘူးဒီးဒၢးလံတဘျီညါန့ၣ်, တနံၤမုၢ်ကျဲနၤ ဖးပျဲၢ်ဒွးဝဲ, ဟဲက့ၤနၤ ဟဲက့ၤ, ဟဲက့ၤမ့ၢ်တဲလၢဖုၣ်န့ၣ် ပှၢ်ဘၣ်ဒီးတၢ်န့ၣ်တၢ်အံးတၢ်ကွၢ်က့ၤလၢအသၢ, နဟဲက့ၤဝဲတုၤလၢအဒၢးနၤ, ဟဲက့ၤဝဲတုၤလၢအဒၢးန့ၣ် အဖိသၣ်မုၣ်ကွၢ်လီၤဟု, ဝဲဖျီၣ်ခွါ, မတၤတဂၤလီၤဟု, နတၢ်န့ၣ်နမဲာ်သၣ်ချံတလီၤဆီဒီးဖဲဒၣ်ဒီးအီၣ်မ့ၢ်အီၣ်ဘၣ်ထံယါလဲၣ်ဟု, နကဲမတၤတဂၤလီၤ, စီၤကျ့ဒီးဟဲက့ၤထီၣ်ကမၤကပံာ်ပံာ်ကပၤပၤ ဟ့ၣ်တဲမုၢ်, ယၤလီၤယၤလီၤယၤလီၤ, တဲပိာ်တဲဟးတဂ့ၤ ပှၢ်ကဲလၢကလီၤဘဲအီၤမ့ၢ်လံ, နမၤအီၤမ့ၢ်မၤအီၤထံထံနၤ, ဟ့ၣ် အဖိသၣ်မုၣ်ကွၢ်ထံ ဟ့ၣ် ဒီးကၠီကျ့ဒီနၤလီၤ, ယၤလီၤယၤလီၤ, အဖိသၣ်မုၣ်လၢတၢ်ကိၢ်တၢ်ဂီၤပူၤန့ၣ်, မၤလီၤန့ၣ် စီၤကျ့မ့ၢ်, အဝဲစီၤကျ့ဒီအမံၤအထံန့ၣ် စီၤကျ့ဒီအီၣ်မ့ၤအီထံတဘျီဖိပှၢ်, ဂံၢ်ထီၣ်ဘါထီၣ်ယၤနၤ အဖိသၣ်မုၣ်န့ၣ် ဟံးဟံး, ဒီးကၠီဧၢ, နတၢ်န့ၣ်နလဲၤမၤကၢ်လီၤဟု, နဟဲက့ၤဒီး, ဆိကမိၣ်သး နတဲမ့ၢ်ပှၤလဲၤဒီးပှၤဟဲက့ၤပှၤဝံအီၤလၢတၢ်အီၣ်တၢ်အီ နလဲၤနဟဲက့ၤထံၣ်နိၣ် နဃံဒီးနဘ့ၣ်နတၢ်န့ၣ် နလဲၤထုးစက့တဲတဂ့ၤအီၤ, နလဲၤ, နမၤကၢ်လီၤ, စီၤကျ့ဒီသးထီၣ်ဝဲဖးထံမိၤဆိတန့ၣ် ဒ့မုၣ်, ပှၤပှၤကၠီကလဲၤလၢမိၤဆိတရဲန့ၣ်အိၣ်ထံ တဲလံအီၤယၤ, ဟဲက့ၤဘီတတုၤလၢၤဘၣ်ဟီ, စီၤကျ့ဒီထီၣ်ဝံၤဒီးဒီဘ့ၣ်န့ၣ်လဲၤနၤ, ဘိဘိလဲၤဒုးန့ၣ်ကီး ဝဲဖးထံ, ဝဲဖးထံ, ဟၢ, ဟဲလဲၤလဲၤလဲၤ ဟဲလီၤလၢတထံနၤ, မိၢ်ဂ့ၤဖိနၢမူဂ့ၤတၢ်လံနၤ, ဖးထံမိၤဆိဟဲလီၤ ဟၢ ဖျီၣ်ဒီးဖိဒိၣ်, ဟ့ၣ်အံၤ ဒီးဖိဒိၣ်နတၢ်န့ၣ်နဘၣ်မနုၤလီၤဟု, နမဲာ်သၣ်ချံလီၤကအိၣ်လၢ စီၤကျ့ဒီတဲအီၤလီၤတူၢ်သံဖိပၢ်, နဟးတဲ နတဲလံအီၤယၤသၢဖးဒံး, နတဲမ့ၢ်လၢပှၤမုၢ်ထီၣ်တဘ့ၣ်န့ၣ် နလဲၤန့ၣ်ကၢ်န့ၣ်ကၢ်န့ၣ်ကၢ်န့ၣ် ကလဲၤထံၣ်ကဲတတိဆးဖိကီၢ်ဖိ, ယတိမးထဲန့ၣ်တၢ်အၢတၢ်သီတၢ်ကိၢ်တၢ်ဂီၤ ယဘူးကသံန့ၣ် ယဟဲက့ၤပီတုၤလီၤ, ဝါ တဘျီန့ၣ် ဖးတံၢ်မိၤဆိန့ၣ် ဖုမၤဆၢဝဲဒၣ်, အ့ၣ် ဖိဒိၣ်, အ့ၣ် ဒီးဖိဒိၣ်နတၢ်န့ၣ်ဘၣ် ဒီးနလဲၤပှၤမုၢ်ထီၣ်န့ၣ် နလဲၤဖဲလဲၣ်တဘ့ၣ်လီၤ. ပှၤလဲၤဒီးပှၤဟဲက့ၤကၠီ ပလဲၤဒီးဆၣ်ဖိကီၢ်ဖိရၤဒီး နတဲနလဲၤနတိၢ်လၢတၢ်ဝံတၢ်နါ စးလီၤဟု. ဝါ စီၤကျ့ဒီးစ့ပျီလံနၤဧၢ, လၢအဝဲလဲၤန့ၣ်တဆီတဆီန့ၣ် ဖးတံၢ်မိၤဆိန့ၣ် ဖးတံၢ်မိၤဆိမဲာ်ထီၣ်ပၢၢ်ညါမးနၤဧၢ. ဖးတံၢ်မိၤဆိ မိၤဆိတဲအီၤ ဖိဒိၣ်ဧၢ, ပဝဲတလဲၤလၢပှၢ်တဘ့ၣ်န့ၣ်, ပလဲၤလၢအဆၢလၢအဝဲတဘ့ၣ်န့ၣ်, ဖိဒိၣ်ဧၢ, ပြူက့ၤဖိဒိၣ်ကလါ ပြူက့ၤဖိဒိၣ်ကလါဟ့ၣ်, ဖိဒိၣ်နၤတဂၤဒုးပှၤ နတၢ်န့ၣ်ဒုးဂ့ၤကလါလၢနဟဲက့ၤတုၤဒံးပှၢ်တဘ့ၣ်န့ၣ် ပှၤတလဲၤပှၢ်လၢနတဘ့ၣ်ဒၣ်, ပှၢ်လၢမုၢ်ထီၣ်ဒၣ်အိၣ်ခံဘ့ၣ်မး, ဒီးနမ့ၢ်လဲၤဒီးနကးလီၤတံၢ်လီၤဆဲးအပှၤဒီးနတကးလီၤတံၢ်လီၤဆဲးပှၤ, နလဲၤမူသူကါန့ၣ်ဒုးအပှၤဖိဒိၣ်ဧၢ, နၤဒုးနတၢ်ဖးဂ့ၤညါလၢနဟဲက့ၤဘၣ်အံၤန့ၣ်, တၢ်မ့မ့ၢ်လၢပှၢ်မုၢ်ထီၣ်လၢအဝဲတဘ့ၣ်န့ၣ်, အိၣ်ထဲနတၢ်ဝံတၢ်နါဒၣ်ပှၤဒုးဝဲ, ပှၤတလဲၤဝဲနီတဘျီဧါနၤ, ပှၤလဲၤပှၤလီၤမၢ် ပှၤလဲၤပှၤလီၤမၢ် မ့မ့ၢ်လၢအဝဲတဘ့ၣ်န့ၣ်ဒုး ဆၣ်ဖိကီၢ်ဖိရး အကဲဝဲပှၤအီၣ်ဒီးသးသီမး, ဖိဒိၣ်ဧၢ, အံၤ နတၢ်န့ၣ်ဒုးလီၤဘျံးလီၤဖုးတၢ်လံနၤ, စီၤချ့ဒီးဆိကမိၣ်နၤယၤခီယၤခီ ဟ့ၣ် ဖါတံၢ်နတဲဒုး မ့ၢ်ကဲန့ၣ်ဒုး တမ့ၢ်နတၢ်ကမၣ်နတဲလံအီၤဘၣ်နီၤ, ပတတဲလံအီၤနၤဘၣ်ဖိဒိၣ်ဧၢ, ပတဲနၤတၢ်မ့ၢ်တၢ်တီလီၤ. စီၤချ့ဒီးကနၣ်လီၤသးယၤခီယၤခီအါ, ဝဲမ့ၢ်ကဲန့ၣ်ဖါတံၢ် ဘၣ်ဒီးမ့ၢ်ကဲန့ၣ်ဒုး နတဲပှၢ်လၢအိၣ်ဒီးတၢ်ဝံတၢ်နါတဘ့ၣ်န့ၣ်ဒုး ယလဲၤစ့လၢာ်ညီသုနၤ, ဒီးဖိဒိၣ်နတၢ်န့ၣ် တထံၣ်နခးကျိခးဝါနီတဘျီဒီးနလဲၤစ့ယၤလီၤ. ဖါတံၢ် လဲၤစ့ကၢ်လဲၣ် လဲၤစ့ကၢ်လီၤဒုးသ့ၣ်ညါဘၣ်, တကျီဝ့ၤကျီဝီၤဖုန့ၣ် နမ့ၢ်ခိၣ်သးဃံသီတဲတနီၤသ့ၣ်ညါဘၣ်ဒီး ယခးလၢချံလၢပျၢ်သ့ၣ်ဂ့ၤ ယခးတနုာ်ဒီး ယဘၣ်ကျီဝဲလၢဒီန့ၣ်. စီၤချ့ဒီန့ၣ် စ့ပၠးဝဲတဆီဆီလီၤဒုး, မိၤဆိန့ၣ်တၢ်အံၤ ဖိဒိၣ်ဧၢ နကလါဂ့ၤ နကလါဂ့ၤနီၤ. ဝဲတဘျီန့ၣ်တၢ်တဲဝဲပှၤစီၤချ့ဒီန့ၣ် နၤဧၢ တသူၣ်ပိာ်သးဖျိးလၢဖါတံၢ်ဂၤလၢလၢကံဘၣ်. အဝဲဟဲက့ၤလၢဟံၣ်နၤ, တဘျီန့ၣ်ပှၤဒူဖိတဝီဖိန့ၣ် ပှၤဒီဒူၣ်ပှၤဒီဟံၣ်ပှၤဒီဃီ ပှၤနာ်ဘၣ်ဝဲအီၤန့ၣ် တဲတသ့လၢၤဘၣ် ပှၤအဲၣ်ပှၤကွံကဲစီၤချ့ဒီန့ၣ်, ခီဖျိလၢစီၤချ့ဒီအဃိန့ၣ် ပှၤဒူပှၤခိၣ်တရၢန့ၣ် သံလီၤမၢ်လီၤအုၣ်ဂ့ၤနၤဧၢ. ပှၤဘျီန့ၣ် စီၤချ့ဒီန့ၣ် တၢ်တဲဝဲလၢခံန့ၣ် ပှၤလဲၤဟးဃုအီၣ်တၢ်န့ၣ် ဟးပျဲဝဲဖါတံၢ်မိၤဆိတရၢန့ၣ်ခံန့ၣ် ပှၤန့ၢ်အီၣ်န့ၢ်အီတၢ်ဂ့ၤမးနၤဧၢ. အဃိန့ၣ်ဒီးစီၤချ့ဒီန့ၣ် တၢ်တဲဝဲလၢခံတုၤလၢမၤသ့အီၣ်သ့တစဲးဖိတမှဲးဖိလီၤန့ၣ်ဒီး အဝဲဖျီက့ၤအသးဒီးအဖိသၣ်မုၣ်တဂၤန့ၣ် တုၤလၢဖျီသးဘျီန့ၣ်ဒီး ဒီးအိၣ်မုာ်အိၣ်ခုၣ်ဒီးအိၣ်မုာ်ဆိးဘၣ်ဒီးထီၣ်ဖိနီၣ်လံၤဒီးကတၢၢ်ဝဲဒၣ်န့ၣ်လီၤ. အဃိန့ၣ်နီၤ ကဲနီၤဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် မိၤဆိဖးဒိၣ်စီၤချ့ဒီ မိၤဆိဖးဒိၣ်စီၤချ့ဒီအဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးယတဲနသုပူဖိမ့ၢ်လီၤတိၢ်လီၤတဲာ်လီၤဖျဲးလီၤဟိကမူၤကမၣ်တလၢကၠီပှၢ် မ့ၢ်ဆူၣ်မ့ၢ်ကတလၢတပှဲၤဒီးဝံသးစူၤ စံးဘျုးဘၣ်ပှၤကနၣ်တၢ်ဖိကိးဒံကိးဂၤဒဲး လၢကနၣ်တၢ်တဲဒ်ဂ့ၤဘၣ်ဘၣ်နီၤ ကလီၤမၢ်ဒၣ်ဟုၣ်သုဒၣ်တၢ်အိၣ် သၢသီလွံၢ်သီ လွံၢ်သီယဲၢ်သီညါဟီ ဘၣ်မနုၤအဃိလဲၣ် ယဒိန့ၢ်ဆီဖါသူတၢ်ဂီၤမူနၤဧၢ, ဝဲဆီဖါသူကိးကဒီးကိးက့ရ့ကိးဒီးကနၣ်မုာ်က့နၤ အဃိန့ၣ်ဒီးကနီၤ ယတချုးက့ဘၣ် တၢ်မၤကအုစှၤသီသၢသီလွံၢ်သီတီၢ်ပူၤန့ၣ် ဒီးပှၤလၢဟ့ၣ်ဂံၢ်ဘါဝဲစီၤပိာ်ယီၤမုၢ်တရၢဒီး ကးယၤဒီးအိၣ်တနီၤကဒီးက့ ခီလၢမုၢ်လွံၢ်နံၤမုၢ်ယဲၢ်နံၤ လၢန့ၣ်မးနီၤ, အဃိန့ၣ်ဒီးပတၢ်ဆၢကတီၢ်န့ၣ်မ့ၢ်ဒၣ်ပှဲၤလီၤ. စံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးနံၤကိးဂၤဒဲးလၢနသုကနၣ်တၢ်ထဲဒီးဟ့ၣ်ဂံၢ်ဘါနီၤ, ယဆိကမိၣ်လၢခဲဂီၤတခီဒီး ယကပာ်လီၤန့ၢ်သုလၢယ brother တဂၤ, အဝဲဒ်သူၣ်အိၣ်သးအိၣ်ဆှၢန့ၢ်ယၤတၢ်လၢပျၢၤဒီး ပှၤတဘျုးလၢအယူၢ်ဒ်နၤဧၢနီၤ. အဃိန့ၣ်ဒီးယဆိကမိၣ်ခဲဂီၤန့ၣ်ဒီး ယကဒုးကနၣ်သုလၢအကစၢ်ကလုၢ်, မ့ၢ်သုကနၣ်မုာ်ကယၤ, သုကနၣ်မ့ၢ်မုာ်ခီန့ၣ် အကစၢ်ဒုးကတဲန့ၢ်သုဒီဒူၣ်ဒီထၢက့လီၤ. ပကတဲပတဲတၢ်လၢပျၢၤဒီး ပှၤတနီၤနီၤဒီးနာ်ဝဲတပၢၢ်က့ဘၣ်, ဘၣ်ဃးလၢတ့ထီၣ် YouTube သ့ၣ်, အဃိန့ၣ်ဒီးအိၣ်လၢန့ၣ်ဒီးနာ်ဝဲတပၢၢ်ဘၣ်, အဃိန့ၣ်ဒီး ဆှၢတၢ်လၢယအိၣ်, ဒီးပှၤလၢအဲၣ်ဒိးမ့ၢ်ကနၣ်မ့ၢ်မုာ်တနီၤမး ယကပာ်လီၤန့ၢ်သု တၢ်လၢပျၢၤဒ်အိၣ်ဒီဒူၣ်ညါက့, brother တဂၤန့ၣ် အဃိန့ၣ်ဒီးတမံၤဂ့ၤတမံၤဂ့ၤနီၤ, မ်နသုကမၤန့ၢ်အီၤကဲ လၢပှၤကနၣ်တၢ်ဖိကိးဒံကိးဂၤဒဲး အိၣ်မုာ်ဆိးပၢၤဘၣ်မုာ်သးဖှံ, အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.